အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢ January 24 သီ 2025, ယက့ၤကနၣ်က့ၤ ယတဲတၢ်မဟါ ယကိးလၢ 2024 တၢ်လီၤနံၤထီၣ်ယၤ, ဟးခိၣ်ကမၣ်မးနီၤ, နာ်က့ဒီး မုၢ်နံၤမုၢ်သီဆိကမိၣ်သးသုကစၢ်ဒိးက့ၤဘၣ်လီၤ. ဒီးဖဲပကတဲလိာ်သးတၢ်ကစီၣ်တဟါညါအံၤနီၤ ကဘၣ်ဃးဝဲဒၣ်ဒီး မ့ၢ်ဘၣ်တဲလိၤလိၤန့ၣ် ကဘၣ်ဃးဝဲဒၣ် Russia Ukraine အတၢ်ဒုးလီၤ. ဘၣ်ဆၣ်သနာ်က့ဒီး ပှၤလၢ peacemaker ပှၤလၢကကျဲၤဃူကျဲၤဖိးဒၣ်ကဲန့ၣ် ပသ့ၣ်ညါဝဲဒၣ်လၢ Donald Trump လီၤ. အဃိသတးဒီး ပဘၣ်ဟဲကိးဒီး Donald Trump အမံၤလီၤ. ဒီးအဝဲတမ့ၢ်ဝဲဒၣ်လၢ ထံရူၢ်ကီၢ်သဲး Donald Trump တမ့ၢ်ဘၣ်နီၤ, အမဲရကၤတမ့ၢ်ဘၣ်. ကဲပကတဲန့ၢ်လိာ်သးလၢ Donald Trump အတၢ်ရဲၣ်တၢ်ကျဲၤလၢ ကဟူးဂဲၤဝဲဒၣ်ခဲကနံၣ်အံၤလၢ အဲၣ်ဒိးမၤဝံၤဝဲဒၣ်တၢ်ဒုးလၢ Russia Ukraine အဘၢၣ်စၢၤန့ၣ်, လၢအပူၤကွံာ်န့ၣ် အဝဲတဲဝဲဒၣ်လံနီၤ, ကဝံၤလၢ 24 နၣ်ရံၣ်ဒီးတကဲထီၣ်လၢၤဘၣ်, တဲမၤထီၣ် 6 လါ 6 လါ ခဲကဲ အဝဲက့ၤတဲဒီးဝဲလၢအသီ 100 မနုၤမတၤမ့ၢ်နီၤ, ထီၣ်ထီၣ်လီၤလီၤဒီး အဝဲဒၣ်လၢတၢ်အိၣ်သးဖီခိၣ်ဒီးက့ၤထိၣ်က့ၤဝဲဒီးအဝဲဒၣ်န့ၣ် ကလိၣ်ဘၣ်တၢ်ဆၢကတီၢ်ဖီခိၣ်ဒီးစးထီၣ်ဝဲဒၣ်လံ. အဆိကတၢၢ်န့ၣ်ဒီး ပက ယပာ်လီၤတၢ်ကစီၣ်လၢယမၤန့ၢ်ဒီးအိၣ်ဒၣ်ယဆူတၢ်ကမူဖီလာ် description box န့ၣ်, နကွၢ်ဝဲဒၣ်ဖဲန့ၣ်မ့ၢ်နီၤ, ယကဒုးနဲၣ်ဝဲဒၣ်ဒီး တစဲးဖိလီၤ. ပမ့ၢ်ကနၣ်နတဲအဒီဒူၣ်အထၢနာ်က့ ပကနၣ်ဝဲဒၣ် တစဲးတမှဲးလၢဒ်သိးလၢယက show ဝဲဒၣ် video ဒ်သိးလၢသုမ့ၢ်နၢ်ဟူဝဲဒၣ်မ့ၢ်, မ့တမ့ၢ်ပှၤကညီတဲအပိၢ်အါတၢ် နတၢ်ကစီၣ်နဟဲဖဲလဲၣ် နတၢ်တဲတဲလီၤဘှံးသံ, ဒီးအဝဲဒၣ်အံၤကနၣ်ဝဲဒၣ် Donald Trump တဲဒၣ်ထးခိၣ်လဲၤကၠူကၠူကၠူနီၤ, အဝဲအတဲဝဲဧါတတဲဝဲဧါ, မ့မ့ၢ်ပှၤတဲဝဲဒၣ်လၢယဟဲတဲနါစိၤတၢ်မးမးလီၤ. ဘၣ်ဒုးကနၣ်ဒီးတၢ်ဂီၤမူက့တစဲးတစဲး, ဒုးကနၣ်ယံၤကနၣ်ထီထီလီၤဒီး အဝဲပကတဲလဲၣ်, အဝဲဒၣ်တၢ်ကစီၣ် channel ကၢ်ကျါန့ၣ် အဲၣ်ဝဲက့ဘၣ် တၢ်တမ့ၢ်ပကစၢ်တၢ်မး ပဟးအီၣ်ဟုၣ်န့ၢ်ဝဲဒၣ် ပဟးကျီန့ၢ်ဝဲတၢ်လီၤမ့ၢ်နီၤ. ဖဲဒီးကနၣ်စဲးဖိနီၤ ပလဲၤ အိးထီၣ် video. OPEC to bring down the cost of oil. You got to bring it, Saudi Arabia and OPEC to bring down the cost of oil. You got to bring it down, which frankly, I'm surprised they didn't do before the election. That didn't show a lot of love by them not doing it. I was a little surprised by that. If the price came down, the Russia-Ukraine war would end immediately. Right now, the price is high enough that that war will continue. You got to bring down the oil price. You got to end that war. They should have done it long ago. They're very responsible, actually, to a certain extent, for what's taking place. Millions of lives are being lost. With oil prices going down, I'll demand that interest rates drop immediately, and likewise, they should be dropping all over the world. Interest rates should follow us. And I'm also going to ask Saudi Arabia and OPEC to bring down the cost of oil. You got to bring it down, which frankly, I'm surprised they didn't do before the election. That didn't show a lot of love by them not doing it. I was a little surprised by that. If the price came down, the Russia-Ukraine war would end immediately. Right now, the price is high enough that that war will continue. You got to bring down the oil price. You got to end that war. They should have done it long ago. They're very responsible, actually, to a certain extent, for what's simple. Come make your product in America, and we will give you among the lowest taxes of any nation on earth. We're bringing them down very substantially, even from the original Trump tax cuts. But if you don't make your product in America, which is your prerogative, then very simply, you will have to pay a tariff, differing amounts, but a tariff which will direct hundreds of billions of dollars and even trillions of dollars into our treasury to strengthen our economy and pay down debt. နၢ်ပၢၢ်, နၢ်ပၢၢ်, တဲကီၤလၤဝါ, တဲကီၤလၤဝါ, ကီၤလၤဝါဒီး ကစၢ်ကျိာ်ဒုးတဲဒုး ဘၣ်မ့ၢ်ကဲအံၤသုနီၤ, အဝဲ တဲထံၣ်န့ၣ်တကသါလၢၤဘၣ်, ဒ်သိးပှၤဒ်ဖးကီၤလၤဝါတလီၤတလီၤအဃိန့ၣ်, လီၤလီၤတလီၤလီၤ ဖဲတဲတၢ်ကစီၣ်လီၤဒီး ပှၤလၢကူၣ်ဘၣ်ကူၣ်သ့ကျါဒီးကနၣ်ဝဲဒီး အအိၣ်ဒီး master အိၣ်ဒီး degree ကျါဒီးကနၣ်ဝဲတၢ်လီၤနံၤဘၣ်လၢအဂီၢ်, မ့ၢ်ယဖးကီၤလၤဝါတလီၤဘၣ်မး, ယတဲကီၤလၤဝါတလီၤဘၣ်, တၢ်တမ့ၢ်ကီးပကစၢ်ကျိာ်ယဲၢ်, နာ်က့ဒီးကနၣ်လၢ Donald Trump တဲဝဲထံဆးလီၤ. Okay, ပကလဲၤတဲန့ၢ်လိာ်သးပိာ်ထွဲ take action နီၤ. တနံၤညါအံၤလၢတၢ်ကစီၣ်အဝဲတဲဘၣ်ပှၤန့ၣ် ပကတဲထွဲဝဲဒၣ်ခံ action တခါလၢခဲကနံၣ်အံၤ Donald Trump ကစးထီၣ်မၤဝဲဒၣ်, ဒ်သိးတဲမ့ၢ်ကအုနီၤ ဘၣ်ဃးဝဲဒၣ်လၢ OPEC, တၢ်လၢ OPEC န့ၣ် အကဲဝဲဒၣ်ထံကီၢ် ပှဲၤဘ့ၣ်ဒီးလဲၣ် ပကတဲဒၣ်သးကအုနီၤ, ယကဟဲကၠီဒီး information ယတဲဘံမ့ၢ်တဘၣ် ယကွဲးဒီးယတကွဲးယဘၣ် ယကွဲးတကဲဘၣ်အဃိန့ၣ် ယဟံးဝဲဒၣ်တၢ်ဂီၤဒီး ယဟဲ share လီၤပတဲသကိးယန့ၣ်မ့ၢ်နီၤ. အဝဲ OPEC ဒီး OPEC ဒီး non OPEC မ့ၢ်နီၤ, ပကတဲသးကအု အကဲဝဲဒၣ် ထံကီၢ်လၢအထုးထီၣ်ဝဲဒၣ်သိ petrol နီၤ gas သ့ၣ်တဖၣ်န့ၣ် လၢဆှၢဝဲဒၣ်ခိၣ်ဒီတဖျၢၣ်, အဝဲအံၤန့ၣ် စံးဘှါယ့နီၤ, ထံကီၢ်လၢအကဲဒိၣ်န့ၣ် သိဟးထီၣ်လၢအကီၢ် ထူဟးထီၣ်လၢအကီၢ် တၢ်မျၢ်ပျဲဟးထီၣ်လၢအကီၢ်န့ၣ် ထံကီၢ်လၢအကဲဒိၣ် ဒီးခဲခဲအံၤန့ၣ် ဘၣ်ဃးလၢတၢ်ဒုးတၢ်ယၤလၢ Ukraine Russia န့ၣ် Donald Trump န့ၣ် တဲဝဲဒၣ်လံနီၤ, ကကဲဝဲဒၣ် peacemaker, ကဲဝဲဒၣ် peacemaker န့ၣ် တဲဝဲဒၣ်သးတဲဒၣ်ဒီး Ukraine အကီၢ်ခိၣ် Zelensky န့ၣ် အန့ၢ်လံ, အန့ၢ်လံလၢအဝဲကဟဲဆ့ၣ်နီၤတဲဒၣ်လၢစီၤနီၢ်ခိၣ်, ကလဲၤဝဲလၢထံရူၢ်ကီၢ်သဲးကျဲမ့ၢ်နီၤ, လၢ Putin တဂၤန့ၣ် အတၢ်ထိၣ်ဖံးနၢ်တဝဲဒၣ် Putin တဂၤန့ၣ် အဝဲတီၢ်နၢ်နီၤ အဝဲမၤတီၢ်အနၢ်အဃိန့ၣ် သးကဘၣ်ထုးထီၣ်ဝဲဒၣ်တၢ်စုတၢ်ကဝဲၤန့ၣ်လီၤ. တၢ်စုတၢ်ကဝဲၤစံးတၢ်န့ၣ် ဟီဒ်န့ၣ် လၢအဝဲ Donald Trump အဂီၢ်န့ၣ် တၢ်စုတၢ်ကဝဲၤန့ၣ် တမ့ၢ်ဝဲဒၣ် nuclear ဘၣ်, တမ့ၢ်ဝဲဒၣ် missile ဘၣ်, တမ့ၢ်ဝဲဒၣ် drone ဘၣ်. တၢ်လၢ Donald Trump န့ၣ် ဒ်အဝဲကဲဝဲဒၣ် salesman တဂၤအသိးနီၤ businessman စီးပွားရေးသမား တဂၤအသိးန့ၣ် အဝဲအတၢ်စုတၢ်ကဝဲၤန့ၣ် မ့ၢ်ဝဲဒၣ် tax န့ၣ်လီၤ. Golden Age နီၤ, အမဲရကၤ Golden Age ခဲခဲန့ၣ် အမဲရကၤကကဲထီၣ်ဝဲထူကီၢ်စ့ကီၢ်နီၤ, ထံကီၢ်လၢအကဲဒိၣ်ကဲထီ ပှဲၤဒီး super power, ပှၤအါဂၤကပာ်ကဲအီၤ ပှၤအါဂၤကပျံၤဘၣ်က့ၤအီၤ, ကပျံၤအီၤနီၤ, ကဘၣ်ကဲဒိၣ်ကတၢၢ်လၢပှၤအါဂၤအဖီခိၣ်နီၤ. တၢ်လၢ Trump န့ၣ် အိၣ်ဒီး self confidence လၢသးမ့ၢ်တဲန့ၣ် ပှၤဘၣ်ကနၣ်နီၤ. အဝဲန့ၣ် ဒ်သိးပတဲန့ၣ် မ့ၢ် order လီၤနီၤ, မ့ၢ်ဘၣ်ဃးလၢတၢ်အိၣ်သကိးအိၣ်သကိး ကတဲသကိးကဘၣ်မၤကဲဝဲတမၤဘၣ်. တၢ်ခံသ့ၣ်န့ၣ် ကွၢ်လၢသးတဲန့ၣ် သး order န့ၣ် နဘၣ်ကနၣ်န့ၣ် ဝံၤဖဲန့ၣ်လီၤ. ကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ် ကွၢ်လၢသးတဲန့ၣ် နဘၣ်မၤ. ဘၣ်မနုၤဃိလဲၣ် အမဲရကၤအိၣ်ဒီးအတၢ်စိတၢ်ကမီၤ super power မ့ၢ်ဧါ, အဝဲန့ၣ် style န့ၣ်ယဲန့ၣ်မ့ၢ်နီၤ. အဃိသတးဒီး ခဲခဲန့ၣ် မၤဝဲဒၣ်ကဲလဲၣ်နီၤ, ခီၣ်ထံးခါန့ၣ် post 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 မ့ၢ်ဘၣ်တဲန့ၣ် ထီၣ်ဝဲဒၣ်လၢ office ပူၤ ပှဲၤထီၣ်ဝဲဒၣ်ဝဲသး 24 သီ 4 သီမ့ၢ်နီၤ. 4 သီလံ တနံၤန့ၣ် ဟဲတဲတဘျီ တနံၤန့ၣ် ဟဲတဲတဘျီ တနံၤဟဲတဲတဘျီ, ဒီးအကတၢၢ်တနံၤလၢတနံၤယဲ လွံၢ်ဘျီတဘျီ အဝဲတဲဝဲဒၣ်လံ. ခီဖျိသးလၢတဲတဘျီဘျီ အဝဲဒၣ် Putin တဃၣ်ထီၣ်အသး တဲတဘျီဘျီ Putin တဃၣ်ထီၣ်အသး ပိၢ်စၢ်န့ၣ် အဲၣ်ဒိးတဲဝဲဒၣ်လၢ Putin န့ၣ် တအဲၣ်ဒိးဟဲတဲတၢ်လၢစီၤနီၢ်ခိၣ်လၢကမၤဝံၤတၢ်ဒုးဘၣ်မ့ၢ်နီၤ. ဒီးအဝဲတဲမ့မ့ၢ်လၢ Ukraine ကီၢ်ခိၣ်န့ၣ် တဲန့ၢ်လံ အိၣ်က့ၤလၢ Putin လီၤခဲန့ၣ် Putin တထဲထီၣ်နၢ်ဘၣ် အဃိသတးန့ၣ် ခဲခဲန့ၣ် Donald Trump န့ၣ်ဒီး မၢဝဲဒၣ်အပှၤ တၢၤဝ့ၢ်တၢၤဝီၤနီၤ အီၣ်ဟိနီၣ်ကျဲလၢ ကဘၣ်ကန့ၢ်တဲဘၣ်တၢ်ဒီး Putin လဲလိာ်လီၤနီၤ. အဲၣ်ဒိးတဲတၢ်ဒီး Putin လဲလိာ်လီၤ ဘၣ်မနုၤဃိလဲၣ် ပျဲလီၤလၢပျဲၢ်တကျၢၤဘၣ် ပျဲလီၤလၢပှၤတန့ၢ်ဘၣ် ဘၣ်မ့ၢ်လၢကစၢ်လီၤ ဘၣ်မ့ၢ်လၢကစၢ်လီၤ အဃိသတးန့ၣ်ဒီး သးကမၤလၢသးကစၢ်လီၤအဃိန့ၣ် ကတဲဘၣ်တၢ်ဒီး Putin အဂီၢ်န့ၣ်ဒီး မၢဝဲပှၤရဲၣ်ကျဲၤန့ၢ်အီၤတၢ်ဆၢကတီၢ်ကြၢးဖဲလဲၣ် တၢ်လီၢ်ဖဲလဲၣ်မနုၤမတၤမ့ၢ်နီၤ ဟူးထီၣ်ဂဲၤထီၣ်ဝဲဒၣ်လံ ဒီးတနံၤနံၤလၢအဝဲဟဲတဲဝဲဒၣ် တဲ Russia မ့ၢ်န့ၢ်ဘၣ်န့ၣ်ဒီး က sanction က ban ဒီးကမၤထီၣ် tax မနုၤအမတၤသ့ၣ်တဖၣ်န့ၣ်အီၤဒ်န့ၣ် Putin န့ၣ် ကနၣ်တဘျီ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  တတဲဆၢတၢ်နီတမံၤဘၣ် ခဲခဲန့ၣ် Putin ထိၣ်ထံယီၤထံတၢ်န့ၣ်နီၤ ဘၣ်ဆၣ်သနာ်က့လၢပတဲတမးလၢ Putin အစုစ့ၣ်အစုထွဲ ပတဲတမးလၢအဖီလာ်တဂၤခံဂၤမ့ၢ်နီၤ မ့ၢ်ဝဲဒၣ်ပှၤလၢ အရ့ဒိၣ်စ့ၢ်ကီးလၢ Russia ထံကီၢ်အဂီၢ်လၢတၢ်ဒုးတဘျီညါအံၤစ့ၢ်ကီးန့ၣ် ကနၣ်ဝဲတပ့ၢ်လၢၤဘၣ်နီၤ ကနၣ်ဝဲဒၣ်ဒီးတဲဝဲဒၣ်တၢ် အဝဲဒၣ် Dmitry Peskov မ့ၢ်နီၤ အကဲဝဲဒၣ် foreign minister ဂၤန့ၣ် ကနၣ်ဝဲတဘျီဘျီခံဘျီဘျီဒီး Trump post လီၤတၢ်ဒီးတဲဝဲဒၣ်ဒီးဒ်သိးလၢ မ့ၢ်တဲဒီးတဲပျံၤန့ၣ်မ့ၢ်က့ တဲနီၢ်ကီၢ်ဒီးကပာ်က့ၤန့ၣ်မ့ၢ်နီၤ လၢဘၣ်ဃးလၢ ယတဲနၤနီၤ ကနၣ်ဘၣ်နမၤ ယကမၤနၤက့က့န့ၣ် Dmitry Peskov တဲဝဲဒၣ်ကလဲၣ် တမ့ၢ်တၢ်သီလၢ Russia အဂီၢ်ဘၣ် တဲဝဲဒၣ် လၢ Trump ပၢတၢ်တၢတၢတထၢနာ်က့န့ၣ် အကဲအံၤလီၤ တဲဝဲဒၣ် အ style န့ၣ် တခါအံၤလီၤ အတဲအကမၤကဲအံၤကဲန့ၣ်လီၤဒီး အ sanction Russia န့ၣ် လၢညါလံတမ့ၢ်ခဲအံၤဘၣ် တဲဝဲဒၣ်နီၤ ဘၣ်ဆၣ်သနာ်က့ဒီး Russia အဝဲဒၣ်အမဲရကၤန့ၣ် က sanction အါထီၣ်ဝဲဒၣ် Russia လၢတဘျီညါန့ၣ် ကအါန့ၢ်ဒံးအလီၢ်အဲၣ်ဒိးတဲဝဲဒၣ်ကန့ၣ်မ့ၢ်နီၤ ပကတဲသးဟဲကအု ဒီး အဃိသတးန့ၣ် Dmitry Peskov တဲဝဲဒၣ်လၢ တမ့ၢ်တၢ်အသီဘၣ်နီၤ မ့ၢ်တၢ်လၢအလီၢ်လံလီၤနီၤ အဝဲဒၣ်တၢ်သ့ၣ်တဖၣ်အံၤန့ၣ် ပညီနုၢ်လံ Russia တဲဝဲဒၣ်အမ့ၢ် ဘၣ်ဃးလၢတၢ် sanction Russia န့ၣ် တမ့ၢ်ခဲကဲဘၣ်လၢညါလံလံ ပညီနုၢ်လံနီၤ တမ့ၢ်တၢ်လၢအထူအဆါအသီနီတမံၤဘၣ် ပသ့ၣ်ညါဃဲဃဲလံ Trump ကမၤတၢ်မနုၤမတၤလဲၣ် ပအိၣ်ကတဲာ်ကတီၤပာ်ပသးဝံၤကၠီလံမ့ၢ် တဲဝဲဒၣ်ကကန့ၣ် ဒီးလၢမ့မ့ၢ်လၢ Ukraine အကီၢ်ခိၣ် Zelensky တခီန့ၣ် Trump တဲဝဲဒၣ်လၢ သးတဲအါဒီးန့ၢ်လံနီၤ အိၣ်အ ready လၢကဘၣ်ဟဲတဲဒီး ဘၣ်မနုၤဃိလဲၣ် အဝဲဂၤဒီး option တအိၣ်ဘၣ် တၢ်လၢ Zelensky န့ၣ် Ukraine ကီၢ် Ukraine တခီပၤန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ အဃိန့ၣ် ဖဲလၢအမဲရကၤပတုာ်တၢ်စုတၢ်ဝဲၤတၢ်မၤစၢၤမနုၤဒီး အဝဲန့ၣ်မၤတသ့လၢၤဘၣ် အဃိန့ၣ် ပှၤမၢဟဲတဲစီၤနီၢ်ခိၣ်အကဘၣ်ဟဲလၢ ပတဲ Dmitry Peskov တၢ်တဂၤအံၤမ့ၢ်နီၤ အဝဲန့ၣ် Putin အစု Putin အစုစ့ၣ်မ့ၢ်နီၤ အကဲဝဲဒၣ်လၢစုစ့ၣ်တခီပၤ မ့မ့ၢ်လၢစုထွဲတဂၤန့ၣ် အကဲဝဲဒၣ်လၢ Medvedev မ့ၢ်နီၤ အဝဲ ဖဲဖဲအံၤဟီဒ်န့ၣ် အဝဲ မ့မ့ၢ်လၢ Zelensky ဟီဒ်န့ၣ် အတဲဝဲဒၣ် အမ့ၢ် ယၤဒ်ယ ready ဒၣ်ဟီ ဘၣ်ဆၣ်သနာ်က့ န negotiation တၢ်တဲသကိးန့ၣ် ကဘၣ်မ့ၢ်လၢ fair fair စ့ၢ်ကီးန့ၣ်လီၤ. တခါန့ၣ် ပတဲလၢပူၤကွံာ်တဘျီလၢမ့ၢ်နီၤ ကဘၣ်မ့ၢ်ဝဲဒၣ်လၢအ fair fair စ့ၢ်ကီးန့ၣ်လီၤ. အတ fair fair ဘၣ်ဒ်တမၤယံၣ်ဘၣ်နီၤ တမၤယံၣ်ဘၣ် တမၤယံၣ်ဘၣ်နီၤ အဝဲန့ၣ် နာ်က့န့ၣ် ဒ်သိးတဲ စ့တအိၣ် ကျိတအိၣ် တၢ်တအိၣ်နီတမံၤဘၣ်နာ်က့န့ၣ် ဒုးတၢ်လၢအဝဲဒၣ်ပှၤတၢ်စုတၢ်ဝဲၤလီၤနာ်က့န့ၣ် မူနီၢ်က့နီၤ တခီနၤနၤစ့ၢ်ကီးလီၤ. ယတဲ နမၢယဟဲတဲ ဟဲတဲ ဘၣ်ဆၣ်န့ၣ် ကဘၣ်မ့ၢ်တၢ်လၢအ fair fair စ့ၢ်ကီးန့ၣ်လီၤ. ဒီးဖဲလၢအဝဲဒၣ်အါစုအါဘျီ ပကနၢ်ဟူဝဲဒၣ်လၢ Trump န့ၣ် NATO န့ၣ်ကဲအံၤ EU န့ၣ်ကဲန့ၣ် Ukraine န့ၣ်ကဲအံၤ အဝဲပာ်ဒ့ၣ်ပာ်ကမၣ်အါလၢသိၣ်မှံၤလီၤ. ဒီး လၢတနံၤအံၤစ့ၢ်ကီးန့ၣ် ပနၢ်ဟူစ့ၢ်ကီးဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ Trump ကတိၤလီၤတၢ်ခဲလၢာ်အကျါန့ၣ်ဒီး တခါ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 န့ၣ်ဒီး အဝဲပာ်ဒ့ၣ်ပာ်ကမၣ်စ့ၢ်ကီးဝဲဒၣ်ဒီး အဝဲဒၣ် Ukraine အကီၢ်ခိၣ်န့ၣ် မ်တဲဝဲဒၣ် Zelensky န့ၣ် တမ့ၢ်ဝဲဒၣ် ပကတဲယလဲၣ် ထ့ဝဒါ angel လဲၣ် စးလဲး မူခိၣ်ကလူး မ့ၢ်ဘၣ်မ့ၢ်နီၤ တမ့ၢ်ဝဲဒၣ် လဲၣ် တမ့ၢ်ဝဲဒၣ်မူခိၣ်ကလူးဖိဘၣ်မ့ၢ်နီၤ အဃိသတးန့ၣ်ဒီး အဝဲဒၣ်လၢအခီၣ်ထံးလံၤလံၤန့ၣ် အလိၣ်ဝဲဒၣ်လၢ Zelensky လီၤ တဲဝဲဒၣ် အလိၣ်ဝဲဒၣ်လၢ Ukraine အကီၢ်ခိၣ်လီၤနီၤ အမ့ၢ်တဒုးတၢ်ဘၣ်န့ၣ် တဲဝဲဒၣ် တၢ်ဒုးဘၣ်တအိၣ်ဘၣ် တဲဝဲဒၣ် တၢ်ဒုးမးတအိၣ်ဘၣ်ဒီး တၢ်ဒုးတယံၤထဲထဲဘၣ်ဒီး အနီၢ်ဆံးဆံးဖိအဲၣ်ဒိးတဲဝဲဒၣ်လၢ အဝဲဒၣ် အနီၢ်ဆံးဆံးဖိနီၤ အကီၢ်ဆံးဆံးလီၤ အကဒုးလီၤဒီးပှၤကီၢ်ဖးဒိၣ်တဘ့ၣ်န့ၣ်န့ၣ် အကလဲၤနုာ်ကဲလဲၣ်နီၤ အဃိန့ၣ် တၢ်လိၣ်လၢအခီၣ်ထံးလီၤ အဝဲ မ့ၢ်တဒုးတၢ်ဘၣ်န့ၣ် တဲဝဲဒၣ် တၢ်ဒုးမးတစးထီၣ်ဘၣ်ဒီး တၢ်ဒုးန့ၣ် မးတကဲထီၣ်သးတုၤလၢခဲက့ၤဘၣ်န့ၣ်လီၤ. ဘၣ်ဒ်န့ၣ် တဲဝဲဒၣ် မ့မ့ၢ်ဝဲဒၣ်သးမး တဲဝဲဒၣ် သးမ့ၢ်ကဲဝဲဒၣ် Zelensky န့ၣ်နီၤ လၢအခီၣ်ထံးန့ၣ် သးမၤတၢ်ဆၢတဲာ်လၢသးတဒုးဘၣ်. That's easy နီၤ that's easy for Trump. လၢ Trump အဂီၢ်န့ၣ် မ့ၢ်တၢ်ညီညီဖိန့ၣ်လီၤ. ဘၣ်ဆၣ်သနာ်က့လၢ Ukraine အကီၢ် Ukraine ထံဖိကီၢ်ဖိဒီး Ukraine ခိၣ်နၢ်ဒီးကီၢ်ခိၣ်သ့ၣ်တဖၣ်အဂီၢ် တမ့ၢ်တၢ်ဆၢတဲာ်လၢအဝဲသ့ၣ်အညီအဂီၢ်ဘၣ်. ဘၣ်မနုၤအဃိလၢဘၣ်တဲဝဲဒၣ်ဒ်အံၤလဲၣ်န့ၣ် အဝဲ Zelensky က့ၤတဲဆၢက့ၤဝဲဒၣ် Donald Trump န့ၣ်လၢ ပှၤစးထီၣ်တၢ်ဒုးန့ၣ် တမ့ၢ်ယၤဘၣ်. ယအိၣ်လၢယဟံၣ်ပူၤ ယအိၣ်လၢယကစၢ်ကီၢ်ပူၤလီၤ. အံၤပှၤဟဲဒုးယၤ, နတဲသ့ဒ်လဲၣ်လၢယစးထီၣ်တၢ်ဒုး ယဒုးတၢ် ယအဲၣ်တၢ်ဒုး လၢန့ၣ်န့ၣ် ဟဲဒုးယၤနီၤ, ဒီးယဒီသဒၢသး ယဒုးဆၢဒုးဆၢတၢ်ခံနံၣ်တၢ်သၢနံၣ်အံၤ အဃိန့ၣ်န့ၣ် နတဲသ့ဒ်လဲၣ်လၢ အဝဲဒၣ် Ukraine န့ၣ် တဲဝဲဒၣ်မၤတၢ်ဆၢတဲာ်လၢအဲၣ်ဒိးဒုးတၢ် ဒုးတၢ် အဲၣ်တၢ်ဒုးတသ့ဘၣ်မ့ၢ်နီၤ. အဃိန့ၣ်န့ၣ် မ့ၢ်အဲၣ်ဒိးဘၣ်သးဝဲဒၣ်လၢ တၢ်ဒုးဝံၤန့ၣ် ညီညီဖိလီၤ. အဝဲဒၣ် Zelensky တဲဝဲဒၣ်ညီညီဖိလီၤ အညီကဲကဲလဲၣ်န့ၣ်နီၤ, ယအိၣ်လၢယကီၢ်ပူၤ ယအိၣ်လၢယကစၢ်တၢ်လီၢ်တၢ်ကျဲလီၤ. လၢန့ၣ်တဒူၣ်န့ၣ် ဟဲဒုးယၤဒီးဟဲဟံးတၢ်လီၢ်တၢ်ကျဲန့ၣ် မ့ၢ်ဘၣ်သးတၢ်ဒုးဝံၤန့ၣ် ကၢထီၣ်ခံနီၤ, ပှၤတရၢလၢဟဲလၢယဟံၣ်ယဃီ ဟဲလၢယတၢ်လီၢ်ဒီးဟဲဒုးယၤခဲခဲအံၤန့ၣ် ကၢထီၣ်ခံ ကၠီထီၣ်ကွံာ်နသုးမုၢ်သံၣ်ဘိကျါန့ၣ်ခဲလၢာ် ဟးထီၣ်ကွံာ်လၢယကီၢ်ပူၤ နက့ၤလၢနကီၢ်န့ၣ် အဝဲန့ၣ်န့ၣ် easy လီၤနီၤ. Zelensky နာ်က့က့ၤတဲဝဲဒၣ်ဒ်သိးလၢ Donald Trump တဲအီၤညီညီဖိက့လီၤ. Donald Trump တဲအီၤလၢညီညီဖိန့ၣ် အဝဲက့ၤတဲဒီး အဝဲန့ၣ်ညီကတၢၢ်လီၤ လိၣ်ဘၣ်တဲအါတဲစှၤတၢ်နီတမံၤဘၣ်. ပှၤလၢအဟဲဒုးယၤဒီး ဟဲလၢယကီၢ်ပူၤတရၢန့ၣ် ကၢထီၣ်ခံဒီးက့ၤကၠီဝံၤအသုးသံၣ်သ့ၣ်တဖၣ်န့ၣ် ဟးထီၣ်ကွံာ်လၢသးကီၢ်ပူၤန့ၣ် အဝဲန့ၣ်တၢ်ဒုးဝံၤလီၤ. သးတလဲၤလူၤဒုးအီၤဘၣ် သးတလဲၤလူၤခးအီၤဘၣ်နီၤ, သးအိၣ်လၢသးကစၢ်ကီၢ်ပူၤလီၤ. အဝဲန့ၣ်န့ၣ် Zelensky ကဆၢက့ၤဝဲဒၣ် အမဲရကၤကဲန့ၣ်မ့ၢ်နီၤ, Donald Trump ကဲန့ၣ် ဒီးအဂၤတမံၤအီၤဒ်န့ၣ် အဝဲ ဒ်သိးပတဲန့ၣ်နီၤ တၢ်တဲသကိးဒုးကဘၣ်မ့ၢ်ဝဲဒၣ်လၢ fair fair စ့ၢ်ကီးန့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် Zelensky န့ၣ် ဒ်သိးပတဲမဟါကအု လဲၤဝဲဒၣ်လၢ World Economic Forum တၢ်အိၣ်ဖှိၣ်လၢ အဝဲဒၣ် Davos လၢအဝဲဒၣ် Switzerland န့ၣ် တဲစ့ၢ်ကီးဝဲဒၣ်လၢ Euro ကၠီၣ်မဲာ်ကၠီၣ်နါဒီး နအိၣ်ခိးလၢ အမဲရကၤကမၤတၢ်ဆၢတဲာ် အမဲရကၤကမၤန့ၣ် န follow တသ့လၢၤဘၣ်. နကစၢ်ဘၣ်ဆၢတဲာ် နကစၢ်ဘၣ်တၢ်ဆၢတဲာ် နကဘၣ်မၤခဲလၢာ်လီၤ. ခဲခဲန့ၣ် လဲၤလၢအသီတမျိုးလံ တဒ်သိးလၢ အ design လၢ Joe Biden အစိၤလၢၤဘၣ်မ့ၢ်နီၤ, design ဟဲလၢအသီတမျိုးလံ. ဒီးဒ်န့ၣ်အဖီခိၣ်န့ၣ်ဒီး နတဲယၤတဲတဲလဲၤတဲက့ၤ ဘၣ်ဆၣ် ခဲခဲန့ၣ် အဝဲ တၢ်ကစီၣ်တနီၤနီၤဒီး အဝဲဒၣ်သုကထံၣ်လီၤ. ဘၣ်ဆၣ်တၢ်ကစီၣ်တရၢအံၤန့ၣ် အဝဲ အအိၣ်ဝဲဒၣ်လၢအါလၢသဒ့စးအပူၤမ့ၢ်နီၤ, အတအိၣ်ဝဲဒၣ်ဒ်သိးလၢအဟဲလီၤအါအါလၢ Fox News သ့ၣ်မတၤဘၣ်. အကအိၣ်အါဝဲဒၣ်လၢနလဲၤကွၢ်လၢ Wall Street Journal လၢ Al Jazeera တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲအိၣ်ဝဲဒၣ်လၢ Trump အပှၤ အ team member ဟူးဂဲၤဝဲဒၣ် ရဲၣ်ကျဲၤဝဲဒၣ်လၢအဆိအချ့ တရူးဒီးအဝဲ အမဲရကၤ တရူး Xi Jinping ဒီး Donald Trump, Donald Trump ဒီး Putin သ့ၣ်တဖၣ်န့ၣ် အဝဲကဘၣ်ကန့ၢ်ကတိၤသကိးဘၣ်လိာ်သး တၢ်လၢမဲာ်သကိးမဲာ်. ဘၣ်မနုၤလဲၣ် Trump န့ၣ် နာ်ဝဲဒၣ်လၢပျဲလီၤလၢထံဒ်တန့ၢ်လၢၤဘၣ်, ပျဲလီၤလၢပှၤန့ၣ် ဘၣ်မ့ၢ်လၢကစၢ်လီၤ, ဘၣ်လဲၤလၢကစၢ်လီၤ, ဘၣ်မ့ၢ်လၢကစၢ်ဘၣ်သူအီၤလၢကစၢ်မဲာ်သၣ်ဘ့ၣ်လီၤမ့ၢ်နီၤ. အဝဲန့ၣ်နာ်ဝဲဒၣ်ကန့ၣ် တၢ်မ့ၢ်တဲတထံၣ်န့ၣ် မ့ၢ်အူပံၤ ဖးကၢ်ပံၤလီၤ. အဃိသတးန့ၣ်ဒီး ရဲၣ်ကျဲၤဝဲဒၣ် ပှၤရဲၣ်ကျဲၤနီၤ လဲၤလူလီၤအဝဲသ့ၣ် အဝဲန့ၣ်အဲၣ်ဒိးတဲတၢ်ဒီး Putin နီၤ, ဘၣ်ဒီးတဲစ့ၢ်ကီးတၢ်ဒီး Xi Jinping ကတိၤစ့ၢ်ကီးတၢ်ဒီး Xi Jinping န့ၣ်လၢ ဒ်သိးပတဲလၢအပူၤကွံာ်ဝံၤလံနီၤ, အဝဲ ခဲခဲန့ၣ် အလိၣ်ဘၣ်ဝဲဒၣ်တရူး ပာ်ဂံၢ်ပာ်ဘါဝဲဒၣ်တရူးစ့ၢ်ကီးန့ၣ် လၢမၢကတိၤစၢၤစ့ၢ်ကီးဝဲဒၣ် pressure စၢၤစ့ၢ်ကီးဝဲဒၣ် ဘံၣ်စၢၤစ့ၢ်ကီး ဘံၣ်စၢၤဝဲ Putin တဂၤန့ၣ်လၢ ကမၤဝံၤစ့ၢ်ကီးတၢ်ဒုးန့ၣ်လီၤ. က့ၤကွၢ်အံၤတကပၤဒီး မ့ၢ် Xi Jinping ကမၤယၤ မ့ၢ်က့ၤကွၢ်အံၤတကပၤဒီးတရူးဝဲဒၣ် အဖီၣ်လီၤစုဒီး Russia ဒၣ် မၤဒိၣ်န့ၢ်ဒံး အဖီၣ်လီၤစုဒီးအမဲရကၤဒံး, မ့မ့ၢ်မၤလၢအမဲရကၤဒီး ဆဲးလဲၤမးမးဒီး ဆဲးလဲၤမးဆဲးလဲၤလီၤ. တၢ်ပြၢမးတၢ်ပြၢလီၤ ပြၢလဲၤလူလၢစံးဘှါယဲၢ်အမနုၤမတၤတစုကဝဲၤဒီး နံၣ်မုၢ် nuclear အဃိန့ၣ် ပဘၣ်အိၣ်ခိးကနၣ်ဒီးထံၣ်ဒီး ဘၣ်ဆၣ်နာ်က့န့ၣ် Trump ကစၢ်ဂဲၤလိာ်ဝဲလိၤလိၤ တဲဝဲဒၣ်လၢပတြၢၤဝဲဒၣ်တရူးယဲနီၤ, ဝဲဒၣ်နမ့ၢ်ဘၣ်ဆၢသၢဝဲညီ နဘၣ်ပတြၢၤဝဲညီ, တဲဝဲဒၣ်လၢ တရူးနာ်က့န့ၣ် အတၢ်အိၣ်ဒီးအစိကမီၤဒီး ဘၣ်ရမံတလီၤဆီဒီးအမဲရကၤယံဘၣ်. အဃိန့ၣ် မ့ၢ်မၤကွၢ်တၢ်တမံၤမံၤနီၤ, နီၢ်ကီၢ်န့ၣ် တရူးန့ၣ် လၢအမဲာ်ညါန့ၣ် မၤဝဲတဘျီဘျီလံနီၤ. တရူးန့ၣ် ထီဘိန့ၣ် အဝဲရ့ဒီးပှၤကီၢ်ကိးဘ့ၣ်ဒဲးဒီး အဝဲန့ၣ် တၢ်မ့ၢ်တမံၤမံၤဒီး အဲၣ်ဒိးကျဲၤတၢ်ဒီး လၢအပူၤကွံာ်န့ၣ် အကျဲၤဝဲတဘျီဘျီလံဒ်သိးပတဲန့ၣ် အတၢ်တကဲထီၣ်ဘၣ် ဂဲၤလီၤအိၣ်ဘှံးက့လီၤ. ဒီးခဲခဲအံၤဒီး Donald Trump တဲဝဲဒၣ်လၢနမၤကွၢ်တၢ်တမံၤမံၤ ဖျါသးလၢတရူးန့ၣ် တဟူးတဂဲၤဒိၣ်ဒိၣ်ဘၣ်လၢ က pressure စၢၤဒီးကဆီၣ်သနံးစၢၤဝဲဒၣ်လၢ အဝဲဒၣ် Putin န့ၣ်မ့ၢ်နီၤ. အဃိန့ၣ်ဒီး နအိၣ်ဒီးတၢ်စိတၢ်ကမီၤလီၤ. တၢ်စိတၢ်ကမီၤနာ်က့န့ၣ် အဝဲဒၣ်တလီၤဆီဒိၣ်ဒိၣ်ဒီးအဝဲအမဲရကၤဘၣ်အဃိန့ၣ် နမ့ၢ်တဲန့ၣ်န့ၣ်လီၤ နမ့ၢ်ကျဲၤန့ၣ်န့ၣ်လီၤ. အဝဲန့ၣ်န့ၣ် ဟ့ၣ်ဝဲဒၣ်တၢ်ကလုၢ် order လီၤဝဲဒၣ်ဆူ Xi Jinping chairman ဒီးအဝဲန့ၣ် ပဘၣ်အိၣ်ခိးကနၣ်ထံၣ်ဒီး မ့ၢ်ကလဲၤဒီးသးကဲလဲၣ် စးထီၣ်ဒုးစးထီၣ်လံ စးထီၣ်လံ. ဒီးလၢအဝဲ Donald Trump တဲဝဲဒၣ် တဲဝဲဒၣ်လၢတရူး sorry Russia နီၤ Putin န့ၣ် တအဲၣ်ဒိးဟဲတဲတၢ်ဘၣ်. ဒီးဖဲဖဲန့ၣ် အဝဲ Dmitry ဟဲက့ၤတဲဆၢကဒါက့ၤဝဲဒၣ်စ့ၢ်ကီး Donald Trump န့ၣ်လၢ နတၢ်န့ၣ်အဘျီအါလံ တမ့ၢ်တဘျီဘၣ်နီၤ ခီပညီ နမၤပျံၤမၤဖုးတၢ်နတဲတၢ် ဒီးတဲဝဲဒၣ်လၢ တမ့ၢ်လၢ Putin တမ့ၢ်လၢ Russia န့ၣ် အတအဲၣ်ဒိးတဲတၢ်ဘၣ်တမ့ၢ်ဘၣ် အအဲၣ်ဒိးတဲတၢ်ဒၣ်ကယၢၤ အဲၣ်ဒိးမၤဝံၤတၢ်ဒုးတတဲဘၣ် ဘၣ်မနုၤဃိလဲၣ် ခဲပှၤမၢအဝဲသ့ၣ်ဟဲက့ၤတဲတၢ်လၢစီၤနီၢ်ခိၣ်တဲဝံၤတၢ်ဒုးမ့ၢ်နီၤ အဲၣ်ဒိးတဲ အဲၣ်ဒိး negotiate အဲၣ်ဒိးဒ်စ့ၢ်ကီး ဘၣ်ဆၣ်သနာ်က့ နဒ်သ့ၣ်တဖၣ်န့ၣ်န့ၣ် တဘၣ်မ့ၢ်တၢ်လၢအဝဲ Russia န့ၣ် အ lose ဘၣ်မ့ၢ်နီၤ Russia န့ၣ် အကဘၣ်ရှုံးတမ့ၢ်ဘၣ်နီၤ ဒီးပမ့ၢ်က့ၤကွၢ်က့ၤလၢ negotiation အဝဲဒၣ်အစရီအ list သ့ၣ်တဖၣ်အပူၤန့ၣ်ဒီး ကဲထီၣ်သးအကီဒိၣ်မး တမူတကိးဒ်သိးပတဲန့ၣ်မ့ၢ် လၢန့ၣ်တဂၤဒီးမၢက့ၤပှၤဂုၤက့ၤ လၢ Ukraine ဒီး တဝဲထုးထီၣ်က့ၤသုးခဲလၢာ်က့ၤန့ၣ် တၢ်ဒုးဝံၤအ့စ့လီၤ. လၢန့ၣ်ဒိၣ်သ့ဝဲလဲၣ် မ့ၢ်ယၤ ယထီၣ်န့ၢ်ဒီး ယတၢ်လီၢ်ဒီး ယပၢတဘျုးနံၣ်လံဒီး ယဆီလီၤကီၢ်ခိၣ်ကီၢ်နၢ် ယဟ့ၣ်လီၤပျၢၤ citizen ဖဲန့ၣ် ဝံၤကၠီလၢကီၢ်ရ့ၣ်လွံၢ်ဘ့ၣ်န့ၣ် သ့ဝဲလဲၣ် ယလီၢ်ကီၢ်နကီၢ်ဃိဒီးယလဲၤဒုးဒီး လၢအဂၤတခါလၢအမဲရကၤ offer လီၤကဒီးခီဒုဒီး okay တၢ်လီၢ်တခါန့ၣ် မၤဘူးနီၣ်အဂၤတဂ့ၤ ထီဘိနီၣ်အဂၤတဂ့ၤ အဝဲဒၣ် EU အသုးကဘၣ်လဲၤလီၤအဂၤတကလီၢ်လီၢ်အခံကလီၢ် Ukraine ကီၢ်ခိၣ်ဃ့စ့ၢ်ကီးဝဲဒၣ်ကဲန့ၣ်လၢ ဖုအုၣ်နီၤ ပကဘၣ်ကဲန့ၢ်ဝဲဒၣ် reference လီၤတံၢ်လီၤဆဲးတဂၤ မူမူနီၢ်နီၢ်နီၤ ဘၣ်မၤမူနီၢ် ဘၣ်ဆဲးလီၤမံၤဆဲးလီၤသးနီၤ မ့ၢ်တမၤကဲကဲန့ၣ်ဘၣ်န့ၣ်န့ၣ် အဝဲပှၤမ့ၢ်တကဲဖုအုၣ်နီတဂၤဘၣ်န့ၣ် Russia မ့ၢ်ဟဲက့ၤကဒီးအသီတဘျီန့ၣ် Ukraine အဂီၢ်တၢ်ဒီသဒၢတအိၣ်နီတဘျီဘၣ် လၢအဘျီအဝဲအံၤန့ၣ်န့ၣ် reference ကဘၣ်အိၣ်လီၤတံၢ်လီၤဆဲးတဂၤ ဒ်သိးပဟ့ၣ်တၢ်ဒိ ပဟ့ၣ်တၢ်ဒိ အဝဲဒၣ် နကလဲၤဟံးလိၣ်ပှၤစ့န့ၣ် နကလိၣ်ဘၣ်ဒၣ် reference နလီၤပှၤစ့မ့ၢ်တန့ၢ်ဘၣ်န့ၣ် လၢပှၤအမါခးနၤတဂၤန့ၣ် ဘၣ်ဟံးထီၣ်မူဒါအဘိၣ်စၢ်ကဲန့ၣ်လီၤ အဒိနီၤ အဒိလၢအခဲအံၤန့ၣ် reference မ့ၢ်တအိၣ်လီၤတံၢ်လီၤဆဲးဘၣ် အမဲရကၤမ့ၢ်တကဲနီၣ် reference ဘၣ် EU မ့ၢ်တကဲနီၣ် reference နီတဂၤဘၣ်န့ၣ် အဝဲတၢ်တလဲလဲန့ၣ်ခံဘၣ်ပၢလီၤ Ukraine သ့ၣ်ညါဝဲဒၣ် အဃိသတးဒီး မ့ၢ်ကဲ reference လီၤတံၢ်လီၤဆဲးတဂၤဂၤလၢအမဲရကၤမ့ၢ်ဂ့ၤ EU မ့ၢ်ဂ့ၤန့ၣ် အဝဲန့ၣ်န့ၣ် သ့ဒၣ်ဟီနီၤ ဘၣ်မနုၤဃိလဲၣ် ပှၤမ့ၢ်ဟဲဒုးန့ၣ် တဘၣ် Ukraine ဘၣ် ကဘၣ်ဆိလၢပှၤဒူၣ်န့ၣ်လီၤ ပှၤဒူၣ်နာ်က့န့ၣ် ကွၢ်ဒီးတသ့လၢၤဘၣ် ကဘၣ်ဆၢထၢၣ်လီၤနီၤ လၢဘျီဝဲန့ၣ် လၢမ့ၢ်ကဲထီၣ်သးလၢအသီတဘျီသီတဘျီလၢဆူမဲာ်ညါမ့ၢ်နီၤ ဘၣ်မနုၤဃိလဲၣ် Russia အိၣ်ဒီးတၢ်တိာ်လၢတဝံၤထဲ Ukraine ဘၣ် အဝဲအဲၣ်ဒိးဒုးဝဲဒၣ် Ukraine တဘ့ၣ်နီၤ မ့ၢ်သးကမၤဝဲဒၣ်ကယီကယီ တမၤဝဲဒၣ်လၢအဆိအချ့ဘၣ် ဒီးခဲခဲအံၤန့ၣ် အဝဲဒၣ်ဖဲလၢ အဝဲဒၣ်ပကတဲလၢဖဲလၢ Trump တအဲၣ်ဒိးမၤဃုာ်ဝဲဒၣ် NATO အါအါလၢၤဘၣ် Ukraine EU အါအါလၢၤဘၣ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ Russia အဂီၢ်ဒိၣ်မး Russia တပာ်ပျံၤသးလၢ NATO အါအါလၢၤဘၣ် ဘၣ်မနုၤဃိလဲၣ် တၢ်အဂ့ၢ်န့ၣ်ကလီၤစၢ်ဝဲဒၣ် သနာ်က့တမ့ၢ်လၢပတဲဝဲဒၣ်လၢအမဲရကၤဟးထီၣ်လၢ NATO ဘၣ်နီၤ တဟးထီၣ်ဒံးဘၣ် ဘၣ်ဆၣ်န့ၣ်တအဲၣ်ဒိးကနၣ်ဃုာ်အါလၢၤဘၣ်ဖီခိၣ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ Russia အဂီၢ်မ့ၢ်နီၤ ဒီးတဲလဲၤတဲက့ၤ တဆီတဆီတဆီဒီးအဝဲဒၣ် ပကတဲလဲၣ် သုး EU အသုး အစှၤကတၢၢ်ခံကလီၢ်လၢ ကဘၣ်ကဲထီၣ်ဝဲဒၣ် အဝဲဒၣ်တၢ်အုၣ်ကီၤသးလၢခဲကအု မ့ၢ်ဆဲးလီၤမံၤဆဲးလီၤသးလၢတၢ်ဒုးမ့ၢ်ဝံၤကအု လၢကျဲတဘိဘိမ့ၢ်နီၤ ပတဲဒိ ဆဲးလီၤဝံၤလံန့ၣ် ပိာ်ထွဲထီၣ်ခံန့ၣ် EU အသုးန့ၣ် ကဘၣ်လီၤလီၤ အဂၤခံကလီၢ်န့ၣ် တၢ်လၢာ်ဘူၣ်လၢာ်စ့ၤကအိၣ်ဒီးတလီၤ ဒီးမ့ၢ် EU န့ၣ်တုၤလီၤ အဝဲသ့ၣ်တဲသကိးဝဲဒၣ်လၢအဂ့ၢ်လံမ့ၢ်နီၤ EU န့ၣ် ကဘၣ်ဆှၢပၠးဒီးသုး ကဘၣ်ဘှီထီၣ်န့ၢ်ပၠးဒီး Ukraine အကီၢ်တဘ့ၣ်န့ၣ် တၢ်ဟးဂူာ်တၢ်ဟးဂီၤ မ့ၢ်ဧါ တၢ်ဒီဒူၣ်တၢ်ဒီထၢ မ့ၢ်အမၤဝဲကပ့ၤယၤ အကစၢ်နာ်က့န့ၣ် ဘၣ်အိၣ်ကတဲာ်ကတီၤသး လၢခါဆူမဲာ်ညါ မ့ၢ် World War Three ဧါ မ့ၢ် World War Four ဧါ ပတသ့ၣ်ညါဘၣ်မ့ၢ်နီၤ အဃိန့ၣ် အကပၤကပၤလၢခဲခဲန့ၣ် တၢ်ခဲလၢာ်ခဲဆ့ အဝဲဒၣ် ဖဲလၢ Donald Trump ခၢၣ်ထီၣ်ခၢၣ်ထီၣ်ခၢၣ်ထီၣ်တၢ်မၤစၢၤသ့ၣ်တဖၣ်လၢ အသူထီၣ်အသးထီၣ်လၢအဝဲဒၣ်အမဲရကၤအဂီၢ်ဘၣ်န့ၣ် မၤလၢၤဘၣ် မနုၤမတၤသ့ၣ်တဖၣ်န့ၣ် လီၤဖှိၣ်ဝဲဒၣ်လၢ EU ခိၣ် လီၤဖှိၣ်ဝဲဒၣ်လၢ NATO ခိၣ် ဒီးဆၢကတီၢ်ဘၣ်လံလၢအဝဲသ့ၣ်တရၢန့ၣ် ဘၣ်ကၠီၣ်မဲာ်ကၠီၣ်နါန့ၣ်လီၤ. အန့ၣ်တခါလၢပတဲဘၣ်န့ၣ်လီၤသးမ့ၢ်နီၤ အဃိသတးဒီး EU သုးတရၢန့ၣ် မ့ၢ်လဲၤလီၤဒၣ် တမ့ၢ်လဲၤမံလဲၤအီၣ် စဘါစဘါတမ့ၢ်ဘၣ်နီၤ ဘၣ်လဲၤအိၣ်လၢတၢ်မဲာ်ညါန့ၣ် လဲၤကွၢ်လီၤဒၣ်လၢအဝဲဒၣ် ကွၢ်လီၤကၠိဒၣ်လၢအဝဲ Russia ကီၢ်န့ၣ် ကွၢ်လီၤကၠိဒၣ်လၢအဝဲဒၣ် Putin အအိၣ်ပာ်န့ၣ် Putin ကဟဲဖဲလဲၣ်ဘျီဖဲလဲၣ်ဘျီ မ့ၢ်ယါန့ၣ် ကဘၣ်ဆိလၢအဝဲသ့ၣ်လီၤ. အဝဲန့ၣ် Ukraine လိၣ်ဘၣ်ဝဲဒၣ်တၢ်အုၣ်ကီၤသးလၢအလီၤတံၢ်လီၤဆဲးလၢ ခဲကအုမ့ၢ်နီၤ ခဲခဲပတဲဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် အဘၣ်ဃးဝဲဒၣ်လၢ တၢ်ကမၤဝံၤဝဲဒၣ် တၢ်ဒုးတခါန့ၣ်န့ၣ်မ့ၢ်နီၤ ဝဲဒီးပိာ်ထွဲထီၣ်အခံလၢ ပတဲဝဲဒၣ်လွံၢ်သီလံနီၤ Trump ထီၣ်ဝဲဒၣ်လၢ office ပူၤ ဒီးတဲဝဲတဘျီဘျီတဘျီဘျီဒီး Putin န့ၣ် အနၢ်တီၣ် Putin တစံးဆၢနီတမံၤတဘၣ် တၢ်ရဲၣ်တၢ်ကျဲၤတအိၣ်နီတမံၤဘၣ် သီဝဲန့ၣ် လါဝဲန့ၣ် ပကဆ့ၣ်နီၤတဲဒၣ်လီၤ Zelensky Putin Donald Trump ကဆ့ၣ်နီၤဝဲဒၣ်လၢစီၤနီၢ်ခိၣ်တၢ်လီၢ်ဖဲလဲၣ်တတီၤလၢပတသ့ၣ်ညါဘၣ် နံၤအဝဲန့ၣ် မ့ၢ်ကဲထီၣ်လံဘျီဒ်န့ၣ် တၢ်လၢအပိာ်ထွဲထီၣ်ခံန့ၣ် ဒ်သိးပတဲမ့ၢ်ကီးန့ၣ်လီၤ အဝဲဒၣ် EU ကဘၣ်စးထီၣ်ဟံးထီၣ်ဝဲဒၣ်မူဒါလၢ Ukraine အဂီၢ် တၢ်ဘံၣ်တၢ်ဘၢယီၤသုးယီၤ တၢ်ဘှီထီၣ်ယီၤ ဒီးလၢခဲကတကဲထီၣ်ဒံးဘၣ်န့ၣ် ကီသံခဲသံဒိၣ်မးန့ၣ် ဒ်သိးပတဲန့ၣ် Donald Trump န့ၣ် အ style တမ့ၢ်လၢ အဝဲကဘၣ်ဖူလဲၤပှၤသး ကဘၣ်ဆီးတၢ်တမုာ်ဘၣ် အဝဲန့ၣ်ဆီးတၢ်တမုာ်ဘၣ်နီၤ ယ order ယတဲယန့ၣ် နဘၣ်ကနၣ် ဖဲမ့ၢ်ကအဝဲတဲတၢ်ပဒုးကနၣ် သုမ့ၢ်သ့ၣ်နီၣ်တကပၤနီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ခဲခဲန့ၣ် OPEC မ့ၢ်နီၤ ဟ့ၣ်လီၤဝဲတၢ်ကလုၢ်လၢ OPEC န့ၣ် ကဘၣ်မၤလီၤဝဲဒၣ်သိပှ့ၤ ကဘၣ်မၤလီၤဝဲဒၣ်သိပှ့ၤနီၤ အဃိန့ၣ်ဒီး ဖဲန့ၣ် ပှၤအါဂၤဆိကမိၣ်ထီၣ်ဝဲဒီး အလဲၤဘၣ်လီၤသးဒီး အလဲၤဘၣ်ဃးလီၤသးကဲလဲၣ်ဒီး Ukraine တၢ်ဒုးဒီး OPEC န့ၣ် ဘၣ်မၤလီၤဝဲဒၣ်သိပှ့ၤန့ၣ်လဲၣ် ခဲန့ၣ် သမူသကိးသ့ၣ် ယကဒုးနဲၣ်ဝဲဒၣ် information တခါနီၤ အဝဲပှၤလၢကနၣ်ဒီးကွၢ်ဒီး သုကနၢ်ပၢၢ်လီၤ မ့ၢ်တကနၣ်မ့ၢ်တကွၢ်ဘၣ်ဒီး တၢ်တပၢၢ်ဘၣ်မ့ၢ်နီၤ အဝဲ ဟီၣ်ခိၣ်ချၢခဲခဲအံၤန့ၣ်မ့ၢ်နီၤ အမဲရကၤန့ၣ် ပတုာ်ဝဲဒၣ်တၢ်ဆါသိဒိၣ်ဒိၣ်မုၢ်မုၢ် ခူၣ်သိဒိၣ်ဒိၣ်မုၢ်မုၢ် တပျၢ်နီၤ ဘၣ်ဆၣ်န့ၣ်ဒ်သိးပတဲ Trump ခဲခဲန့ၣ် ကဟဲက့ၤခူၣ်သိခူၣ်နၤနၤ ကပာ်ကဝဲဒၣ်သူ အဝဲဒၣ်သိလၢအကစၢ်ကီၢ်ပူၤမ့ၢ်ဂ့ၤ ကဆးထီၣ်ဆါသိ ပှၤကဘၣ်ပှ့ၤစၢၤသိမ့ၢ်ခဲခဲန့ၣ် Donald Trump န့ၣ် လၢအပူၤကွံာ်ဟီဒုန့ၣ် အဝဲဒၣ်လၢတၢ်ပတုာ် ပာ်စၢၤဝဲဒၣ်အဖီခိၣ်န့ၣ်ဒီး ကီၢ်လၢ ပကတဲန့ၣ်မးလၢပှၤအိၣ်ဝဲဒၣ်ခံဖုနီၤ ပှၤအိၣ်ဝဲဒၣ်ခံဖုလၢအဝဲဆါဝဲဒၣ်သိလၢဟီၣ်ခိၣ်ချၢ Donald Trump ခဲခဲန့ၣ် အကဲဝဲဒၣ် OPEC ဒီး non OPEC နီၤ OPEC န့ၣ် အဝဲဒၣ်ထံကီၢ်အိၣ်ဝဲဒၣ်တၢ်ပူၤပှဲၤအံၤ ဒီးလၢ non OPEC န့ၣ် အိၣ်ဝဲဒၣ်အ member အိၣ်ဝဲဒၣ်တၢ်တကျါအံၤ non OPEC န့ၣ် အကဲဝဲဒၣ် Russia ပှဲၤမ့ၢ်နီၤ မၤဒိၣ် Russia ပှဲၤန့ၣ် Russia ပှဲၤန့ၣ် အိၣ်ဝဲဒၣ်ကီၢ်မနုၤလီၤ Mexico, Kazakhstan, Oman မနုၤလီၤ Azerbaijan, Malaysia, အဝဲ Bahrain, South Sudan, Brunei and Sudan နီၤ မ့မ့ၢ်လၢ Russia အတဖှဲးလၢပကိးဝဲဒၣ် non OPEC အကစၢ်ဖှဲးဒၣ်ဝဲလၢခဲအံၤန့ၣ် အထုးထီၣ်သိဒီးအဆါသိန့ၣ် တနံၤန့ၣ် ပှၤတရၢအံၤန့ၣ် ထုးထီၣ်ဝဲဒၣ်သိ 16.5 million barrel နီၤ အ gallon 16.5 အကကွဲၢ် gallon လၢတနံၤတနံၤတီၢ်ပူၤ လၢအဝဲသ့ၣ်ဆါဝဲဒၣ်လၢဟီၣ်ခိၣ်ချၢ Donald Trump န့ၣ်လီၤ. ဒီးပှၤထုးထီၣ်ဒီးသိလၢအဂၤတဖုန့ၣ် ပကိးဝဲဒၣ်လၢ OPEC, OPEC န့ၣ် အိၣ်ဝဲဒၣ်တၢ်တဒူၣ်အံၤနီၤ အခိၣ်သ့ၣ်န့ၣ် Saudi Arabia ဒီးအိၣ်ဝဲဒၣ်အဖှဲး အ member အါထီၣ်ဝဲဒၣ်ကိးမုၢ်နံၤလီၤ ပှၤဒူၣ်ပှၤတရၢ အ member အါထီၣ်ဝဲဒၣ်ကိးမုၢ်နံၤလီၤ. ပတဲသးလၢ Saudi န့ၣ် ကဲဝဲဒၣ်ခိၣ်သ့ၣ် ဒီးထဲလၢမ့မ့ၢ်လၢ OPEC န့ၣ် တနံၤတနံၤန့ၣ် အဝဲသ့ၣ်ထုးထီၣ်ဝဲဒၣ်သိစးလဲၣ် တနံၤတနံၤန့ၣ် အဝဲအ gallon ဝဲလၢ sorry အဒါကံ barrel အဒါကံမ့ၢ်နီၤ တနံၤတနံၤန့ၣ် OPEC န့ၣ် ထုးထီၣ်ဝဲဒၣ် 28.7 ကကွဲၢ် ဒါကံ လၢတနံၤတနံၤတီၢ်ပူၤလၢ ဆှၢဝဲဒၣ်ဒီးဆါဝဲဒၣ်လၢဟီၣ်ခိၣ်ချၢ Donald Trump န့ၣ်လီၤ. အဝဲအံၤပတဲဝဲဒၣ်လၢ OPEC ဒီး non OPEC န့ၣ် Russia အဖှဲး ဒီးအဝဲဒၣ် Saudi အဖှဲး ခံဖှဲးအံၤလၢအဝဲသ့ၣ်ဆါဝဲဒၣ်သိလၢဟီၣ်ခိၣ်ချၢ Donald Trump ဘၣ်ဆၣ်သနာ်က့ ဒ်သိးပတဲန့ၣ် မ့ၢ်လီၤလီၤဆီဒၣ်လၢ Russia ဒုးဘၣ်တၢ် sanction အီၤ ပှၤတပှ့ၤစၢၤသိလၢၤဘၣ် ဒ်သိးလၢခီမုၢ်နုာ် Euro သ့ၣ်တဖၣ်န့ၣ်မ့ၢ်နီၤ အဃိဒီးအဝဲလဲၤဆါဝဲဒၣ်သိလၢ India လဲၤဆါဝဲဒၣ်သိလၢတရူးကီၢ်ဟံးစၢၤက့ၤအီၤ နက့မၤဘၣ်လီၤဝဲဒၣ်ပှ့ၤတကဲး ပကလဲၤဝဲဒၣ်ဆူတၢ်ဂီၤမဲာ်ညါသီတဘ့ၣ် ပကတဲအါထီၣ်သးတစဲးဖိ ဒီးဖဲဖဲအံၤန့ၣ်နီၤ တၢ်ခံဖုလၢာ်န့ၣ် မ့ၢ်ဝဲဒၣ် တၢ်ခံဖုလၢာ်န့ၣ် မ့ၢ်ဝဲဒၣ်ထံကီၢ်သ့ၣ်တဖၣ်န့ၣ် လဲၤထုးထီၣ်ဝဲဒၣ်သိဆါဝဲဒၣ်လၢဟီၣ်ခိၣ်ချၢဒီတဖျၢၣ် ဒီးပမ့ၢ်က့ၤကွၢ်လၢ OPEC country န့ၣ် ကအိၣ်ဝဲဒၣ်တၢ်တရၢအံၤနီၤ သုကကွၢ်ဝဲဒၣ်ဖဲန့ၣ်နီၤ အဝဲဒၣ် Angola နီၤ အဝဲ Ghana, Iran နီၤ Ecuador, Venezuela, Arab Emirates, Iran နီၤ ဘျီဒ်န့ၣ် Libya, Kuwait ဒ်လီၤ အဝဲဒၣ် Algeria, Saudi Arabia နီၤ Saudi ဝဲဒၣ်ကဲအခိၣ်သ့ၣ်မ့ၢ်နီၤ Nigeria ကီၢ်သ့ၣ်တဖၣ်အံၤနီၤ ဒ်သိးမုၢ်ကီၢ်န့ၣ် အဝဲသ့ၣ်ထုးထီၣ်ဝဲဒၣ်သိန့ၣ် အါန့ၣ် Russia ထုးထီၣ်ဝဲဒၣ်ဒံး ဒီးခံဘ့ၣ်လၢာ်န့ၣ် မ့ၢ်ဝဲဒၣ် petrol ဒီး OPEC န့ၣ် အထီန့ၣ် ကိးဝဲဒၣ် Organization of Petroleum Exporting Country ထံကီၢ်လၢအထုးထီၣ်ဝဲဒၣ် petrol gas သ့ၣ်တဖၣ်န့ၣ် ဒီးအဝဲသ့ၣ်န့ၣ် စးထီၣ်ဝဲဒၣ်တဆီဆီဖးယံာ်လံန့ၣ် သုကွၢ်ဝဲဒၣ်ဖဲဖဲ ဒီးပတလိၣ်ကွၢ်လၢၤ ပကွၢ်န့ၣ်ယၤတဘၣ်ဘၣ် ကဲဝဲဒၣ်ထံကီၢ်တဘ့ၣ်တဘ့ၣ်လၢနုာ်လီၤဝဲဒၣ်ဆူတၢ်ကရၢကရိတဖုအံၤ တ့တကိးသိဆါတကိးသိဖီၣ်လီၤစု အဝဲဒၣ် cooperate ဝဲဒၣ်လၢ စီးပွားရေး business ဘၣ်ဃးလၢ အဝဲဒၣ်တၢ်ထုးထီၣ်သိဆါသိသ့ၣ်တဖၣ်အံၤမ့ၢ်နီၤ အဝဲအံၤ ဒီးဖဲဖဲန့ၣ် တၢ်လၢပဘၣ်သ့ၣ်ညါန့ၣ် ဘၣ်မနုၤဃိလၢ Donald Trump န့ၣ် ဘၣ်မၢဝဲဒၣ်အဝဲ OPEC န့ၣ် မၤလီၤသိပှ့ၤလဲၣ် သိပှ့ၤမ့ၢ်လၢာ်လီၤန့ၣ် က့အ့ၣ်ကပှ့ၤကလီၤ တဲဝဲဒၣ်လၢ တုၤလၢ OPEC န့ၣ် မ့ၢ်မၤလီၤသိပှ့ၤန့ၣ် non OPEC လၢ Russia နာ်က့န့ၣ် ကဘၣ်မၤလီၤသိပှ့ၤလီၤ. အဃိန့ၣ် မ့ၢ်မၤလီၤသိပှ့ၤန့ၣ် ခဲခဲအံၤန့ၣ် တဲဝဲဒၣ် ရှဲရှဲဖိလီၤနီၤ ရှဲရှဲဖိလီၤလၢ အဝဲဒၣ်ကတဲဘၣ်သုတဲဝဲဒၣ် OPEC မ့ၢ်မၤလီၤသိပှ့ၤန့ၣ် တၢ်ပှ့ၤလီၤ က့အ့ၣ်ပှ့ၤလီၤ Russia န့ၣ် အက့ကလီၤစှၤ က့တအိၣ်ဘၣ် ခဲခဲမုၢ်မဆါတနံၤညါလၢ Russia န့ၣ် ပတဲအီၤ မၤဝံၤတၢ်ဒုးပမၤစၢၤအီၤလံဒီး ပတဲအီၤလၢနမ့ၢ် ခဲခဲန့ၣ် နပှၤန့ၣ် ကသံထီၣ်ဘၣ်ညါ ဘူးထီၣ်လၢအကကွဲၢ်လံသံဒီးဆါနီၤ နသုးန့ၣ် ဒီးနစံးဘှါယဲဘၣ်ဒိ နက့ က့ကျိၣ်က့ အဝဲဒၣ်နက့ရ့ၣ်သ့ၣ်မနုၤသ့ၣ်ဘၣ်ဒိ ခဲဒီး ပမၢနဟဲက့ၤတဲဒၣ်လၢစီၤနီၢ်ခိ ပကမၤဝံၤမၤတဲာ်က့ၤတၢ် ပကကဲ peacemaker ပကမၤဝံၤမၤတဲာ်တၢ်ဒုးတၢ်ယၤလၢစီၤနီၢ်ခိဒီး နတမိၣ်သးကနၣ်ဃုာ်တၢ် ဒီးပက play နၤလၢ အဝဲဒၣ်နီၣ် play play ဝဲဒၣ်လၢထုးထီၣ်တၢ်စုတၢ်ကဝဲၤလၢ tax လၢတၢ် sanction သ့ၣ်တဖၣ်အံၤမ့ၢ်နီၤ အဃိဒီးအဝဲစးထီၣ်သူအီၣ်ဝဲဒၣ်လံ ဟ့ၣ်လီၤဝဲဒၣ်တၢ်ကလုၢ်လၢ OPEC န့ၣ် နကဘၣ်မၤလီၤဝဲဒၣ်သိပှ့ၤ နမ့ၢ်မၤလီၤသိပှ့ၤလီၤန့ၣ် လၢန့ၣ်န့ၣ် တရၢန့ၣ် နၢအိၣ်ပဲာ်န့ၣ်သိပှ့ၤဘၣ်လီၤ. ဒီးဒ်န့ၣ် အဝဲဒၣ် Russia န့ၣ် အကျိၣ်စ့တအိၣ်လၢၤလၢကဆဲးမၤဝဲဒၣ်တၢ်ဒုး ယံာ်ထီၣ်ယံာ်ထီၣ်လၢၤဘၣ်နီၤ. အဃိန့ၣ် အဝဲန့ၣ်ကျဲတဘိလၢ ပထံၣ်ဘၣ်ဝဲဒၣ်လၢ အဝဲဒၣ်တၢ်စုတၢ်ဝဲၤတၢတခါလၢ Donald Trump စးထီၣ်ထုးထီၣ်ဝဲဒၣ် ဒီးစးထီၣ် order လီၤဝဲဒၣ်လံ. ဒီးပဘၣ်ကနၣ်တထံၣ်ဒံး မ့ၢ် OPEC ကနၣ်တကနၣ်နီၤ, OPEC ကနၣ်တကနၣ် ဘၣ်မနုၤအဃိလဲၣ် OPEC အီၤဒ်ဒီးကီၢ်ပသံၣ် အဝဲဒၣ် member ကီၢ်အိၣ်ပသံၣ်အဘ့ၣ်ပှဲၤညါနီၤ. တမ့ၢ်လၢအဝဲမ့ၢ်ဘၣ်ဒိတဘၣ်ဒိထဲ Russia လ့ဒိၣ်ဘၣ်ဒိလၢာ်ကၠီဒီး လ့ဒိၣ်အီၤဒီးတဘၣ်ဃူဘၣ်ဃးဒီးတၢ်ဒုးတၢ်ယၤနီတမံၤဒီး အဃိန့ၣ် အညီကဲ ဘၣ်ကနၣ်ထံၣ်ဒီးနီၤ လၢတရၢနာ်က့န့ၣ် အဝဲဒၣ် Donald Trump ဆ့ဆီယ့ၣ် ယတဲနၤ နတကနၣ်ဘၣ် OK နမ့ၢ်ဟဲဆါတၢ်ဖိတၢ်လံၤလၢယကီၢ်န့ၣ် tariff မ့ၢ်နီၤ, tax, tax အဃိဘၣ်ဃးလၢ tax ခါန့ၣ် ဒ်သိးပတဲန့ၣ် Trump သူဝဲဒၣ် tax လၢအမ့ၢ်ဝဲဒၣ်တၢ်စုတၢ်ကဝဲၤတခါ လၢအဝဲဆ့ဆီဝဲဒၣ်ပှၤကီၢ်ကိးဘ့ၣ်ဒဲးလၢ ဟဲမၤစံးဘှါယ့ဒီးအီၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ်တခါ အဃိသတးဒီး ပဘၣ်ကနၣ်ဒီး ကနၣ်ထွဲဒီးခံဒီး ကျဲတဘိအံၤမ့ၢ်ကဲထီၣ်ဧါနီၤ. အဃိန့ၣ် ကျဲတဘိမ့ၢ်ကဲထီၣ်သပှၢ်တၢၢ်ဒီး Russia န့ၣ် အစ့ကလီၤစှၤ လၢအကဆဲးမၤဝဲတၢ်ဒုးအဂီၢ်န့ၣ် မ့ၢ်တၢ်လၢအကီန့ၣ်လီၤ. ဒီးမ့ၢ်ပှၤတရၢအံၤမ့ၢ်ကနၣ်ဃုာ်ဘျီဒ်န့ၣ် ဒီးပှၤတရၢတဘၣ်ဃူဘၣ်ဃးဒီးတၢ်ဒုးတၢ်ယၤစ့ၢ်ကီးဘၣ် ဘၣ်ဆၣ်သနာ်က့န့ၣ် မ့ၢ်ဘၣ်တဘၣ်တဘ့ၣ်ဘၣ် တဘၣ်တ Saudi ဘၣ် ကီၢ်တရၢဘျးလၢကၠီ ဘျးလၢကၠီနီၤ စ့ဘှါယဘၣ်ဒိဘၣ်ထံးလၢကၠီ ဘၣ်ဆၣ်န့ၣ် Donald Trump တဲဝဲဒၣ်လၢယချုးကဲထီၣ်ဝဲဒၣ်ကီၢ်ခိၣ် ယတထီၣ်ဝဲဒၣ်လၢ office ပူၤဒံးဘၣ်န့ၣ် ပှၤတရၢယတဲအီၤတကနၣ်တမၤထွဲဝဲ I'm surprised ဝဲဒၣ်နီၤ လီၤကမၢကမၣ်တပာ်ဖျါထီၣ်တၢ်အဲၣ်တၢ်ကွံလၢသးဖီခိၣ်နီတစဲးဝဲဒၣ်နီၤ ပှၤတရၢအံၤဒီးသးတဲအီၤဒီးတကနၣ်သးတပာ်ဖျါတၢ်အဲၣ်တၢ်ကွံလၢ သးဖီခိၣ်နီတစဲး တရိယၢၤတကိးသး သး surprise မ့ၢ်နီၤ အဃိန့ၣ် order လီၤသီတဘျီ မၤ နမ့ၢ်တမၤဘၣ်န့ၣ် နသုတၢ်ဖိတၢ်လံၤဟဲလၢယကီၢ်န့ၣ် tax, tax, tax ဒီး ပလီၢ်သးလၢ tax သ့ၣ်သုကဘၣ်ကွၢ်ဆၢၣ်မဲာ်န့ၣ်လီၤ. အဝဲန့ၣ်တခါလၢ တၢ်စုတၢ်ဝဲၤတၢတခါလၢပထံၣ်ဝဲဒၣ်ဖျါဖျါရှဲရှဲလံ လၢတၢ်ဟူးတၢ်ဂဲၤတၢတပတီၢ် ကဲထီၣ် ကဲထီၣ်ဘၣ်ကနၣ် မ့ၢ်တကဲထီၣ်န့ၣ် ကဟဲဒံးနီၤ ကဟဲကၠီၤဒီးအဘီအနးဖဲလဲၣ်တမံၤလဲၣ် ကဟဲပၢၢ်ထီၣ်ဒံးဒီဒူၣ်န့ၣ်မ့ၢ်နီၤ လၢအဝဲဒၣ် Trump ကသူဝဲဒၣ်တၢ်စုတၢ်ကဝဲၤလၢ အဝဲဒၣ် Putin လၢအနၢ်တီၣ်ဒီးအဖီခိၣ်န့ၣ် ဘၣ်ဆၣ်န့ၣ် Putin ဒီးဒ်သိးပတဲ အတမ့ၢ်ဒီးပှၤကလီကလီက့ ပှၤတဂၤက့မ့ၢ် ပာ်သးပှၤတဂၤက့ ဒီးအဝဲန့ၣ် အဝဲသ့ၣ်တဖၣ်န့ၣ် ညီနုၢ်လံဘၣ်ဃးလၢတၢ် sanction သ့ၣ်တဖၣ်န့ၣ် အကစၢ်တဲဝဲဒၣ်ယိလၢာ်လံ တၢ် sanction သ့ၣ်တဖၣ်န့ၣ် ဘၣ်တၢ်တမံၤဘၣ် ဒီးတၢ်မၤသးအံၤန့ၣ်န့ၣ် အသီလံပလဲၤခီဖျိန့ၢ်ဖးယံာ်လံ အဃိန့ၣ် ကဟဲနာ်က့န့ၣ် ပလဲၤခီဖျိန့ၣ်လီၤ အကဟဲကဲကဲလၢပလဲၤခီဖျိန့ၣ်လီၤ လၢဒိၣ်နာ်က့န့ၣ် ဘၣ်မနုၤအဃိလဲၣ် အပိၢ်စၢ်တဒ်သိးဝဲဒၣ် Ukraine ဘၣ် အ option လၢအဝဲသ့ၣ်အဂီၢ်န့ၣ် အိၣ်ဒီဒူၣ် အတကိးအိၣ်ဒီဒူၣ်က့ အတကိးအိၣ်ဒီဒူၣ်က့ ဒီးအဝဲဒၣ် Trump ဟီဒ်န့ၣ် ဒီးအသးမ့ၢ်တဲ Xi Jinping န့ၣ်ကန့ၢ် ဒီးအဝဲ Xi Jinping အီၤတကဲဒီးလၢ လဲၤမၢလဲၤမၢပှၤဂၤကိးညါန့ၣ် လဲၤမၢလၢ Xi Jinping လီၤ Xi Jinping အဒၣ် အဒီတကိးကဒီးလၢ Russia ကဒီး နီၢ်ကီၢ်ဒီး Xi Jinping န့ၣ် ဒ်သိးပတဲန့ၣ် အတအဲၣ်တၢ်ဒုးတၢ်ယၤယ့ၢ်ဘၣ်နီၤ အဲၣ်ဒိးဝဲလၢတၢ်ဒုးဝံၤက့ ဘၣ်ဆၣ်န့ၣ် တၢ်န့ၣ် ကိးသံ တၢ်ကိးသူၣ်ကိးသးဘၣ်အီၤက့နီၤ ဒီးဖဲပတဲဝဲဒၣ်တနံၤဃီလၢ Donald Trump လဲၤထီၣ်အၢၣ်လီၤသးအသီခံဆံန့ၣ် နာ်က့န့ၣ် ပှၤခံဂၤန့ၣ် ကတိၤသကိးတၢ် မၤတၢ်အၢၣ်လီၤအီလီၤဖီၣ်လၢ နၤဒီးယၤဒီး ပဘၣ်မၤမူနီၤလီၤ communist and communist နီၤ လၢန့ၣ်တရၢန့ၣ် တမ့ၢ် communist ဘၣ် အဃိန့ၣ် လဲၤနာ်အီၣ်ဒိၣ်မ့ၢ်နာ်အီၣ်ယၤဒိၣ်လဲၣ် တၢ်လီၢ်ခံန့ၣ် ကတဲခူသူၣ်လီၤသးတၢ်တဘျုးမံၤဒံး ဘၣ်ဆၣ်န့ၣ် Trump ဟီဒ်ဒီး ဒ်သိးတၢ်ရဲၣ်တၢ်ကျဲၤအိၣ်ဒီး ကဘၣ်သူအီၣ်ပှၤမတၤလဲၣ် ကဘၣ်မၤယဲလဲၣ်ဒီး မၤဝဲဒၣ်ဒ်သိးလၢအၢၣ်လီၤဝဲဒၣ်သုးနီၤ ကဘၣ်မၤဝဲဒၣ်ဝံၤတၢ်ဒုး ကဘၣ်ကဲဝဲဒၣ် peacemaker နီၤ ပာ်လီၤသးလၢ peacemaker ဒီးစးထီၣ်ဝဲဒၣ်လံဒီး ပဘၣ်အိၣ်ခိးကွၢ် ပဘၣ်အိၣ်ခိးကွၢ် အိၣ်ခိးကွၢ်ကကဲထီၣ်အသးလၢအသီဖဲလဲၣ်ခါဖဲလဲၣ် မ့ၢ်ကဲထီၣ်ဒီးအဝဲန့ၣ်န့ၣ်ဒုး ကနၤလီၤမ့ၢ်နီၤ အဝဲန့ၣ်တခါန့ၣ် ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် ပံၤပူၤသးဘၣ်ဒိသးဒီး စံးဘှါယ့ဒီဒူၣ်ဒီထၢလီၤ တၢ်ဒုးတၢ်ယၤလၢ Russia ဒီး Ukraine န့ၣ်မ့ၢ်နီၤ ဒီး Russia တဲဝဲဒၣ်လၢ အဝဲဒၣ် Russia တဲဝဲဒၣ်လၢ မတၤလဲၣ် မ့ၢ်ယသးတဲမတၤလဲၣ် Russia တဲဝဲဒၣ်လၢတၢ် အဝဲဒၣ် Donald Trump တဲတၢ်တဲပျံၤတဲဖုးတၢ်တနံၤတနံၤန့ၣ်မ့ၢ်နီၤ လီၤဂာ်ဒ်သိးလၢအဝဲဒၣ်န့ၣ် selfish လီၤနီၤ အဝဲဒၣ် Russia တဲဝဲဒၣ်လၢပဝဲဒၣ်န့ၣ် ပအိၣ်ဝဲဒၣ်ဒီးပတၢ်သိၣ်တၢ်သီ ပအိၣ်ဝဲဒၣ်ဒီးပထံရူၢ်ကီၢ်သဲးလၢအဂံၢ်မးဘိမးကျၢၤမးဖးယံာ်လံ ပလဲၤခီဖျိန့ၢ်ဖးယံာ်လံ အဃိသတးန့ၣ်ဒီးလၢပဂီၢ်န့ၣ်တမ့ၢ်တၢ်အစါဘၣ် ဒီးတတဲဆၢတၢ်နီ မ့မ့ၢ်လၢ Putin န့ၣ် အဝဲတတဲဆၢတၢ်မး ဘၣ်သ့ၣ်သ့ၣ် Putin န့ၣ် ခဲခဲန့ၣ် ကဆိကမိၣ်တၢ် ကမိၣ်တၢ် ကဘၣ်မၤကဲလဲၣ်ကဲလဲၣ် မ်လၢဒ်သိးပတဲလၢအပှၤဒီးလၢကကကတွဲဒီး အဝဲဟဲ react ဝဲဒၣ် Donald Trump အိၣ်လၢအကစၢ်န့ၣ် ပတနၢ်ဟူဒီး Donald Trump တ react တၢ်နီတမံၤဘၣ် အဃိန့ၣ်န့ၣ် ကတဲလီၤသးမနုၤမလဲၣ်န့ၣ် ပှၤအါဂၤအိၣ်ခိးကွၢ်ဝဲဒၣ်ပှၤသၢဂၤလၢမ့ၢ်ဝဲဒၣ်တရူး Donald Trump ဒီး Putin ခဲခဲလၢကမၤဝဲဒၣ်တၢ်ဒုးလၢစီၤနီၢ်ခိၣ်န့ၣ်လီၤ. အဃိသတးဒီး မ့ၢ်တၢ်တခါလၢပဘၣ် keep follow န့ၢ်လိာ်သးစ့ၢ်ကီးမ့ၢ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဒီးမ့ၢ်ဝံၤဒီးကဂ့ၤလီၤ ဘၣ်လၢ သိမုၢ်မဆါတနံၤညါအံၤန့ၣ် အပှ့ၤထီၣ်နီၤ တမူတကိးနီၤ အပှ့ၤထီၣ်အဃိန့ၣ် Donald Trump သုတၢ်န့ၣ်ထီၣ်အါတလၢသုကဲဒိၣ်ထီၣ်တတံၤလီၤ. ဒီးလၢန့ၣ် Russia နာ်က့န့ၣ် ဒ်သိးပတဲန့ၣ်န့ၣ် ကဲဒိၣ်ထီၣ်တတံၤဒီး တကပၤဟီဒုးပှၤ sanction အီၤ မ့ၢ် သနာ်က့တကပၤဟီဒုးဒီး အဝဲ အဆါတၢ်န့ၣ်ဒံး အမၤတၢ်ဒုးန့ၣ်ဒံး အစုကဝဲၤအိၣ်ဒံး အဃိဒီးသုကဲထီၣ်မၤလီၤက့ၤ ယမ့ၢ်တဲန့ၣ် သုဘၣ်ကနၣ်မၤလီၤက့ၤ ဒီး က့အ့ၣ်သ့ၣ်တဖၣ်န့ၣ် ကလီၤက့ၤဝဲဒၣ် ဒီးမ့မ့ၢ်ဟီၣ်ခိၣ်ချၢဒီဖျၢၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဝဲဒၣ် challenge လၢသိပှ့ၤထီၣ်တခါအံၤမ့ၢ်နီၤ လၢ အမ့ၢ်သိပှ့ၤထီၣ်တၢ်လီၢ်ကိးပူၤဒဲးလီၤ တမူတကိးသ့ၣ် လီၤဆီဒၣ်တၢ်သိသ့ၣ်တဖၣ်န့ၣ် ကလဲၤဝဲဒၣ်လၢ Asia ကလဲၤဝဲဒၣ်လၢ Middle East ကလဲၤအါဝဲဒၣ်လၢန့ၣ်တခီပၤမ့ၢ်နီၤ လၢပအိၣ်နာ်က့ဟဲက့ၤ ဟဲက့ၤ သနာ်က့ဟဲက့ၤန့ၣ် အဝဲလဲၤအါဝဲဒၣ်န့ၣ်တပၤ နာ်က့သိတရၢန့ၣ် လဲၤနုာ်ဝဲဒၣ်ဆူလၢအမဲရကၤကီၢ်ပူၤတဒံဒံဖးအါညါ လၢအဝဲဒၣ် OPEC သ့ၣ်တဖၣ်န့ၣ် အဝဲတ့သူမး ဘၣ်မနုၤဃိလဲၣ် ခဲခဲအံၤဒီး အဝဲဒၣ်အမဲရကၤမ့ၢ်စးထီၣ်ခူၣ်ကဒါက့ၤသိဖီကဒါက့ၤသိလၢအကစၢ်ဒီး ပှၤတရၢန့ၣ်စံးဘှီယတဲအံၤလီၤ အအိၣ်ဒံးအဂၤတခါန့ၣ် မ့ၢ်ကယတဲဘၣ်ဃးလၢ Trump တဲဝဲဒၣ် အဝဲဒၣ် come and make your product in USA နီၤ တဲဝဲဒၣ်ဟဲလၢ USA နီၤ တကပၤဃီဒီး နီၢ်ကံၣ်က့ၤဝဲဒၣ် တကပၤဒီးခိးကွဲနုာ်ဒီးဝဲဒၣ် ဟဲဝဲနုာ်လီၤလၢ USA ဒီး ဟဲတ့ထီၣ်သု company ဟဲတ့ထီၣ်သုတၢ်ဖိတၢ်လံၤလၢအဝဲဒၣ်အမဲရကၤအံၤနီၤ ဒ်သိးလၢသုက ပူၤဖျဲးဝဲဒၣ်ဒီး tax မ့ၢ်နီၤ ဒ်သိးလၢသုကပူၤဖျဲးဝဲဒၣ်ဒီးတၢ်ထၢတၢ်ခိတၢ်သွဲန့ၣ်လီၤ. ဘၣ်မနုၤအဃိလဲၣ် ယတဲ ဒ်သိးလၢပတဲဝဲဒၣ် OPEC မ့ၢ်နီၤ သုမ့ၢ်ယတဲသု သုမ့ၢ်တကနၣ်ဘၣ် သုမ့ၢ်တမၤထွဲဘၣ်န့ၣ်နီၤ သုတၢ်ဖိတၢ်လံၤဟဲလၢသးကီၢ်န့ၣ် သးကဘၣ်ကွၢ်ဆၢၣ်မဲာ်ဒီး tax ဒ်သိးပတဲန့ၣ် အဝဲသူဝဲဒၣ် tax လၢမ့ၢ်တၢ်စုတၢ်ကဝဲၤ ဒီးခဲကဲန့ၣ် every nation နီၤ ကီၢ်ဖဲလဲၣ်တဘ့ၣ် ပှၤဖဲလဲၣ်တဖုလဲၣ် မ့ၢ်အဲၣ်ဒိးဟဲဆါတၢ်လၢအမဲရကၤန့ၣ် ဟဲတ့ထီၣ်ဝဲဒၣ်သု company လၢကီၢ်ပူၤ ဒ်သိးသုကဟးဆှဲးဘၣ်ဝဲဒၣ်တၢ်ခိတၢ်သွဲန့ၣ်လီၤ. သုမ့ၢ်တမၤဒ်န့ၣ်ဘၣ်န့ၣ် သုအိၣ်လၢသုကီၢ် သုဟဲဆှၢန့ၣ်န့ၣ် သုကကွၢ်ဆၢၣ်မဲာ်ဝဲဒၣ်ဒီးတၢ်ခိတၢ်သွဲလၢအဒိၣ်န့ၣ်လီၤ. အဝဲတဲဝဲဒၣ်ကဲန့ၣ် လၢခဲခဲအံၤဒ်သိးပတဲန့ၣ် အဝဲမၤဝဲဒၣ်လံ ဟူးထီၣ်ဝဲဒၣ်လံ လၢကီၢ်တဘ့ၣ်တဘ့ၣ်အဃိသတးန့ၣ်ဒီး ပှၤလၢအဆါညီနုၢ်တၢ်လၢအမဲရကၤတရၢဒီး ကဘၣ်က့ၤဆိကမိၣ်ထံၣ်ဒီး ကလဲၤတ့တၢ်ဒီး company ဒီး မ့ၢ်ကလၢာ်ဒီးကၢ်လီၤဘၣ်ငါဒီး မ့ၢ်မၤသးပိၢ်စၢ်ယံၤမ့ၢ်နီၤ မ့ၢ်ကဲထီၣ်လိၣ်ထီၣ်ပှဲၤတၢ်ဒီး မ့ၢ်အမဲရကၤတရၢန့ၣ် မၤလဲၤလိာ်နီၤ တဘျီခါလၢပှၤတဲဝဲဒၣ်တၢ်ဖံးတၢ်မၤအိၣ်ဒီးသုမၤယၤန့ၣ် မၤခိၣ်ဆိနၢ်ဆိ ပှၤကလဲၤတ့ထီၣ်ပှၤ company လၢအမဲရကၤကီၢ်န့ၣ် မ့ၢ်စဲးယီၢ်မတၤယီၢ်ကယဲၢ်မ့ၢ် ပှၤလၢနာ်က့ခဲခဲန့ၣ် အဝဲဒၣ် Saudi န့ၣ် က invest လီၤဝဲဒၣ်စ့လၢအမဲရကၤကီၢ်ပူၤလၢကလဲၤမၤဝဲဒၣ် business လၢအမဲရကၤကီၢ်ပူၤ ခီဖျိသးလၢ အဝဲဒၣ် Donald Trump အိးထီၣ်ဝဲဒၣ်ကျဲဒ်အံၤအဖီခိၣ်န့ၣ် ဒ်သိးလၢအကစၢ်ဒၣ်ဝဲဒ်သိးပတဲန့ၣ်မ့ၢ် ကဟးဆှဲးဝဲဒၣ်ခိတၢ်သွဲအဂီၢ်န့ၣ် အဝဲသ့ၣ်စ့အိၣ်နီၤ အစမါဘၣ် ကတဲာ်ကတီၤဃာ်ဝဲဒၣ်အစ့န့ၣ် တကးန့ၢ်ဝဲဒၣ် အကကွဲၢ်လွံၢ်ကလီၢ်ဘၣ် လၢကလဲၤမၤဝဲဒၣ်စံးဘှီအံၤလၢအမဲရကၤကီၢ်ပူၤ ဒ်သိးယတဲန့ၣ် တမူတကိးအိၣ်လၢအမဲရကၤန့ၣ် အီတၢ်နံၣ်ထံမ့ၢ်ဆိၣ် မၤန့ၢ်တၢ်ဂံၢ်တၢ်ဘါမ့ၢ်နၢၤ တၢ်မၤကအိၣ်ဒီးဒ့ထါနၢ်ထါကွၢ်လၢမၤကဲန့ၣ်မၤ မၤလဲၤလိလီၤစ့လဲၤလဲၤလီၤအဝဲန့ၣ်န့ၣ် မၤလဲၤလိလီၤ ဘၣ်မနုၤအဃိလဲၣ် Donald Trump ကဟဲက့ၤကၠီၤန့ၢ်သု Golden Age မ့ၢ်နီၤ အဝဲဒၣ်အမဲရကၤကပှဲၤဒီးကျိၣ်စ့ တမ့ၢ်လၢဆ့ၣ်နီၤတဲာ်တဲာ်ခီၣ်ဒီး စ့ဟဲလူလီၤသးဒီး ထူဟဲလူလီၤသးမ့ၢ်ဘၣ်နီၤ သုကဘၣ်မၤယဲလီၤ မၤကါခံခါ မၤဒီနံၤမၤဒီနၤန့ၣ် စ့လဲၤလဲၤလီၤအဝဲန့ၣ်န့ၣ်မ့ၢ်နီၤ လၢတၢ်မၤသးခဲခဲအံၤ လၢပတဲဘၣ်န့ၣ်လီၤသးလၢ ဘၣ်ဃးဝဲဒၣ် တၢ်ကမၤဝံၤဒၣ်တၢ်ဒုးတၢ်ယၤန့ၣ် ဟူးထီၣ်ဝဲဒၣ်တပတီၢ်လံနီၤ အဃိန့ၣ် မုၢ်ဝါထီၣ်ဒီး ပကနၢ်ဟူဒီးအသီတမံၤဒီး မ့ၢ်ကဲထီၣ်လံဧါ မ့ၢ်စံးဆံဖံကတဲတၢ်မနုၤလဲၣ် မ့ၢ် Putin ကတဲတၢ်မနုၤ ခဲခဲန့ၣ် Putin န့ၣ် မိၢ်တၢ်လဲၤလိၤနီၤ ကနၣ်ထံတၢ်ယၢ်ခီယၢ်ခီ မ့ၢ်ကဘၣ်မၤဖဲလဲၣ်တကွဲးလဲၣ်န့ၣ် အိၣ်ဒီးတၢ်ကူၣ်က့နီၤ အဝဲန့ၣ်တခါလၢပတဲဘၣ်လိာ်သးတဟါညါအံၤ တမူတကိးသ့ၣ်နီၤ ဒီး Trump စးထီၣ်မၤတၢ်ဖံးတၢ်မၤလံ ဒီးထံလီၢ်ကီၢ်ပူၤနာ်က့ဒီး တၢ်ပတဲန့ၣ်နီၤ တၢ်လၢ consequence ပိာ်ထီၣ်အခံဒီးအိၣ်က့ ပကတဲလိာ်သးတစဲးဖိလၢဘၣ်ဃးဝဲဒၣ်လၢ အဝဲ ခဲခဲဒ်ပထံၣ်ဘၣ်ဝဲဒၣ်လံမ့ၢ်နီၤ ပထံၣ်ဘၣ်လီၤတၢ်ကစီၣ်အပူၤန့ၣ် ခဲခဲဒီးပှၤလူၤဖီၣ်ဝဲဒၣ် မ့ၢ်ပှၤအၢပှၤသီ Mexico တရၢန့ၣ် ယဆိကမိၣ်သးအၢသီဒုပာ် တအၢဘၣ်နာ်က့ပာ်က့ၤမး Mexico ခဲလၢာ်အအၢတမ့ၢ်ဘၣ် ဖဲမဟါကအု ယ mention ဝဲဒၣ် 5 million န့ၣ် ပှၤတနီၤနီၤလၢအတကနၣ်ဝဲဒၣ်ယတၢ်ကစီၣ်ကိးမုၢ်နံၤဘၣ်န့ၣ် အတန့ၢ်ဘၣ်ဝဲဒၣ် full information ဘၣ်မ့ၢ်နီၤ ယ mention ဝဲဒၣ် 5 million လၢပှၤ illegal immigration န့ၣ် that's Mexican မ့ၢ်နီၤ ပှၤ Mexico ဖိ ပှၤအိၣ်ဒၣ်တစှၤန့ၢ်ဝဲဒၣ် 13 ကကွဲၢ်ဘၣ်လၢကီၢ်အမဲရကၤလၢ illegal န့ၣ် တမ့ၢ်ဝဲဒၣ်ထဲပှၤ Mexico ဘၣ် ဒ်သိးယတဲန့ၣ် ပှၤ Latin ပှၤမတၤလၢအိၣ်လၢကီၢ်ဂၤဂၤ ဘၣ်မနုၤလၢအဝဲကဟဲဝဲဒၣ်အမဲရကၤန့ၣ် အဘၣ်ဟဲခီဖျိဝဲဒၣ် Mexico border တခါန့ၣ်လီၤ. အဃိဒီးအဝဲဟဲသံလီၤသးဖဲန့ၣ် ဟဲပိၢ်ဖဲန့ၣ် အတအိၣ်ဝဲဒၣ် Mexico ဘၣ် တစှၤန့ၢ်ဝဲဒၣ်13 ကကွဲၢ်ဘၣ် လၢ illegal အိၣ်ဝဲဒၣ်လၢအမဲရကၤကီၢ်ပူၤခဲတၢ်ကမၤရှဲအီၤ ဒီးယတဲဝဲဒၣ် 5 million န့ၣ် just Mexico ထဲဒၣ်လၢပှၤ Mexico လီၤန့ၣ်န့ၣ် ယဲၢ်ကကွဲၢ် at least အစှၤတၢ်ယဲၢ်ကကွဲၢ် ဒီးပမ့ၢ်ပာ်ဖှိၣ်ဝဲဒၣ်ဒီးလၢကလုာ်လၢအဂၤလၢ illegal ဒ်န့ၣ် ဒ်သိးပတဲန့ၣ် အမဲရကၤန့ၣ် တစှၤန့ၢ်ဝဲဒၣ် 13 ကကွဲၢ်ဘၣ် ခဲကဲန့ၣ် တၢ်စးထီၣ်ဟူးဂဲၤ တၢ်စးထီၣ်ဖီၣ်ဝဲဒၣ်လံကျဲမုၢ်ကျဲမုၢ်ခိၣ် လၢမတၤလၢတၢ်ဆါဟံၣ်ပူၤအကၠိဘါယွၤပူၤဧါ အဝဲလၢတၢ်မၤလီၢ်ပှၤလဲၤကိးပှၤလဲၤစံးမနုၤမတၤ အိၣ်ထီၣ်ဝဲဒၣ်ဒီးပှၤဖီၣ်ဝဲဒၣ်တနံၤနံၤ စံးဝဲဒၣ်န့ၣ်ဒီဒူၣ်ဒီထၢနီၤ အအၢအိၣ်အတအၢအိၣ်ဘၣ်ဂၤဒီး ပာ်တၢ်သးပှၢ်ယံၤဘၣ်ဂၤ ပာ်တၢ်ဖိသၣ်ယံၤမ့ၢ်နီၤ ခဲကဲန့ၣ် ဟူးဂဲၤဒီးစးထီၣ်ဝဲဒၣ်လံ ဒီးဒ်သိးပတဲန့ၣ်နီၤ policy ခဲလၢာ်လၢ Trump စဲလီၤဝဲဒၣ်မံၤဒီးကမၤဝဲဒၣ်တခါတခါခါခါန့ၣ် အဝဲဒၣ် ဘၣ်ခါခါန့ၣ် ဘျီတံၢ်စ့ၢ်ကီးအသးလၢ local government, local government လၢ state government သ့ၣ်တဖၣ်န့ၣ်မ့ၢ်နီၤ ဘၣ်မနုၤလဲၣ် ပမ့ၢ်ဟ့ၣ်တၢ်ဒိ အတဒိဘၣ်နီၢ်ကီၢ်လီၤ ဘၣ်ဃးဝဲဒၣ်လၢ birth certificate တခါန့ၣ်မ့ၢ်နီၤ ဖိသၣ်လၢအိၣ်ဖျဲၣ်လီၤလၢအမဲရကၤကီၢ်ပူၤန့ၣ်လၢညါန့ၣ် နမ့ၢ်ယီၢ်လီၤဝဲဒၣ်အမဲရကၤကီၢ်ပူၤန့ၣ်ဘၣ်လီၤ နအိၣ်ဖျဲၣ်လၢအမဲရကၤအကီၢ်ပူၤန့ၣ် ဖိသၣ်ဝဲန့ၣ် ကြၢးဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ အဝဲဒၣ် ကဲထီၣ်ဘၣ်ဝဲဒၣ် America citizen န့ၣ်လီၤ. အဝဲဒၣ် နမိၢ်န့ၣ် နမိၢ်နပၢ်န့ၣ် illegal ဂ့ၤ အယဲၢ်သမါဂ့ၤဂ့ၤ အဝဲဒၣ်အဖီၣ် green card ဂ့ၤဂ့ၤနီၤ အဟဲအိၣ်တကၠိၢ်တလီၢ်ဖီၣ်ဝဲဒၣ် foreign visa မ့ၢ်ဂ့ၤဂ့ၤ တခါအံၤခါဂ့ၤန့ၣ်နီၤ ဖိသၣ်လၢအယီၢ်လီၤဝဲဒၣ်အမဲရကၤကီၢ်ပူၤအိၣ်ဖျဲၣ်လီၤန့ၣ် ကဲဒီးဘၣ်ဆၣ်န့ၣ်ခဲကနံၣ်န့ၣ် တန့ၢ်လၢၤကဲန့ၣ်ဘၣ်မ့ၢ်နီၤ Trump policy ဟဲဝဲဒၣ်လၢတမၤဝဲဒၣ်ကဲန့ၣ်ဘၣ်အဖီခိၣ်န့ၣ် state အိၣ်ဝဲဒၣ် 20 ဘျဲၣ် 22 23 something မ့ၢ်နီၤ လၢ state လၢအကဲဝဲဒၣ်လၢ Democrat သ့ၣ်တဖၣ်န့ၣ် အဝဲသ့ၣ်ထီဒါဝဲဒၣ်တခါအံၤ တမ့ၢ်တၢ်လၢအဘၣ်ဘၣ်မ့ၢ်နီၤ တကြၢးဘၣ်ဘၣ် ဖိသၣ်သ့ၣ်တဖၣ်န့ၣ် တၢ်ကမၣ်တအိၣ်နီတမံၤဘၣ် ဒီးအမိၢ်ကကဲဝဲဒၣ်ဝဲ illegal ဂ့ၤဂ့ၤ အမိၢ်ဖီၣ် green card ဂ့ၤဂ့ၤန့ၣ် အဝဲဒၣ်သ့ၣ်တဖၣ်န့ၣ် က deserve ဘၣ်ဝဲဒၣ် လၢအလီၢ်အိၣ်ဝဲဒၣ်လၢကဘၣ်ဒုးကဲထီၣ်ဝဲဒၣ်ပှၤအမဲရကၤဖိန့ၣ်လီၤ. တဲဝဲဒၣ်ကဲန့ၣ် ဒ်သိးခဲပထံၣ်ဘၣ်ဝဲဒၣ်လၢ အဝဲဒၣ် state တနီၤနီၤန့ၣ်မ့ၢ်နီၤ ဟူးဂဲၤဝဲဒၣ်လၢထီဒါဝဲဒၣ်လၢတၢ်တခါအံၤမ့ၢ်နီၤ မ့မ့ၢ်လၢ state လၢအအိၣ်ဝဲဒၣ်လၢ အဝဲဒၣ် local government လၢအအိၣ်ဝဲဒၣ်လၢ Republican တရၢန့ၣ်ဟီဒီး တတဲအပိၢ်အါဘၣ် တၢ်ကလုၢ်လီၤကဲန့ၣ် အဝဲသ့ၣ်မၤယဲလီၤ. ဘၣ်ဆၣ်န့ၣ်လၢ Democrat အီၤဒုး အဝဲသ့ၣ်ဂဲၤဆၢထၢၣ်ဝဲဒၣ်တၢ်တခါဒုး လၢအဂၤဂၤဒုးဘၣ် မ့ၢ်နလူၤဖီၣ်ဝဲဒၣ် Mexico န့ၣ်ဟီ တၢ်ခါန့ၣ်ဒုးအကြၢးအဘၣ် ဘၣ်ဆၣ်သနာ်က့ မ့ၢ်ဘၣ်ဃးလၢဖိသၣ် birth certificate တခါဒုးန့ၣ် လၢယဂီၢ်န့ၣ် ယဆိကမိၣ်အနးဘၣ်ယၤတစဲးဖိ ဘၣ်မနုၤလဲၣ် ဖိသၣ်တရၢန့ၣ် အိၣ်ဖျဲၣ်လီၤန့ၣ် အမိၢ် legal တ legal အမိၢ်ဖီၣ် green card အဝဲသ့ၣ်အတဘၣ်ဟူးဘၣ်ဃးအီၤနီၤ ဖိသၣ်သ့ၣ်တဖၣ်န့ၣ် အလီၤသးကညီၤဒိၣ်မး ကျၢၤတၢ်နီတမံၤဘၣ် innocent လီၤ. ဘၣ်ဆၣ်တၢ်သိၣ်တၢ်သီဟဲယဲခါဒီး လီၤကဘၣ်ယၤကဆူၣ်ဘၣ်ယၤတစဲးဖိ မ်ပှၤဂၤဒုးဆိကမိၣ်ကဲလဲၣ်သ့ၣ်ညါဘၣ်မ့ၢ်နီၤ ပှၤအါဂၤဆိကမိၣ်ဝဲဒၣ်အမျိုးန့ၣ်လီၤ. အဝဲန့ၣ် ပတဲဘၣ်သးတစဲးတမံၤလၢတၢ်ပိာ်ထွဲ အဝဲန့ၣ်လီၤ. နီၢ်ကီၢ်ဒ်သိးယတဲန့ၣ် ဒီဒူၣ်ဒီထၢ information န့ၣ် မ့ၢ်ဘၣ်ဟဲရှဲန့ၣ် ဘၣ်ဆၣ်သနာ်က့မၤသးလၢယမ့ၢ်တဲဝဲဒၣ်အမဲရကၤထံရူၢ်ကီၢ်သဲးန့ၣ် ပှၤတနီၤနီၤတစိတ်ဝင်စားဘၣ် တၢ်တအိၣ်လၢအမဲရကၤကီၢ်အံၤဘၣ်. ဘၣ်ဆၣ်သနာ်က့ဒီး တၢ်အလီၢ်အိၣ်လၢပဘၣ်တဲတခါဒီး ပဘၣ်တဲလီၤမ့ၢ်နီၤ. သနာ်က့ဒီး တၢ်ခဲလၢာ်ခဲဆ့လၢအမၤသးလၢဟီၣ်ခိၣ်ချၢက့ မ့ၢ်သိပှ့ၤထီၣ် မ့ၢ်ထူပှ့ၤထီၣ် မ့ၢ်တၢ်ဒုးတၢ်ယၤန့ၣ်ဒီး ပဘၣ်တဲဝဲဒၣ် Donald Trump လီၤ. ဘၣ်မနုၤ Donald Trump ကဲဝဲဒၣ် peacemaker, Donald Trump ပၢဟီၣ်ခိၣ်ခဲကဲအံၤ သးအိၣ်ဒီးတၢ်စိတၢ်ကမီၤလၢပှဲၤလီၤ. ဒီးယတဲတဲန့ၣ် တၢ်ပနီၣ်တဲဝဲတၢ်ဒုးတၢ်ယၤ တၢ်ဒုးတၢ်ယၤယတတဲလၢၤဘၣ်နီၤ. ခဲကဲန့ၣ် ခးလီၤသးကိးမုၢ်နံၤလီၤ. Russia ဒီး Ukraine န့ၣ် ခးခးနီၤ Ukraine ဆှၢလီၤဝဲဒၣ် drone လဲၤခးဃီၤဝဲဒၣ် Russia အံၤ တၢ်ခုၣ်ထီၣ်ခဲကဲခါနီၤ အဝဲ Russia အသိလီၢ်တတီၤ ဖးဒိၣ်ကံ သိတခါအံၤ တမ့ၢ်သိ ပှၤအဝဲဒၣ်ပာ်ဃး ဘၣ်မနုၤလဲၣ် Russia န့ၣ် တ့သိဆါသိမ့ၢ်ဧါ အိၣ်ဝဲဒၣ်ဒီးတၢ်ပာ်ဃးဝဲဒၣ်သိလီၢ်လၢဖးဒိၣ်ဖးလဲၢ် အဝဲ Ukraine အ drone ခံဘ့ၣ်သၢဘ့ၣ်ဖိလဲၤ စူးလီၤတၢ်ဟးဂီၤဂီၤ အဝဲဒၣ်ကမျၢၢ်ဖိထံဖိကီၢ်ဖိအိၣ်လၢကပၤစံၣ်တမှံ တမ့ၢ်တစဲးတမှဲၤဘၣ်ဖးအါညါတၢ်တခါအံၤမ့ၢ်နီၤ. ဖဲဒၣ်သုကွၢ်အိၣ်ဒၣ် where is defense နီၤ ကျိဒီသဒၢအိၣ်ဖဲလဲၣ် အဝဲဒၣ်သုဆ့ၣ်မတၤသုဆီလီၤဝဲဒၣ်တၢ်မုၢ်တၢ်ဒီသဒၢဒီး ဒီသဒၢတန့ၢ်ဘၣ်လီၤ. ဘၣ်ဆၣ်န့ၣ် Russia တဲဝဲဒၣ်လၢ ဒီသဒၢန့ၣ်တနီၤ ဘၣ်ဆၣ်တနီၤဒီသဒၢန့ၢ်ဘၣ် အဝဲန့ၣ် imagine နီၤ ထံၣ်တမှံက့ၤလၢ အဝဲဒၣ် Ukraine သူဝဲဒၣ် kamikaze drone လၢအနီၢ်ကစၢ်တ့ထီၣ်ဝဲဒၣ်န့ၣ် အဂ့ၤထဲလဲၣ် အယူၤဝဲဒၣ်လၢ အဟးထီၣ်ဝဲဒၣ်လၢ Ukraine အကီၢ်ဆၢ လဲၤဝဲဒၣ်ဆူအဝဲ Ukraine ကီၢ်ဆၢလဲၤဝဲဒၣ်ဆူသိအလီၢ်အံၤန့ၣ် အကံလိ400ဘျဲၣ် kamikaze drone လၢအလဲၤယူၤဃီၤန့ၣ်မ့ၢ်နီၤ. အဃိသတးန့ၣ်ဒီး ဖးဂ့ၤလံမ့ၢ်ဘၣ်တဲ drone ဝဲန့ၣ် လၢကစၢ်တ့ဝဲဒၣ်န့ၣ်မ့ၢ်နီၤ defense ခးန့ၢ်တနီၤ ခးတန့ၢ်ဘၣ်တနီၤ အဝဲန့ၣ်လၢတၢ်မၤအသးတၢ်ဒုးတၢ်ယၤ မ့ၢ်ခဲကအု မ့ၢ်ဘၣ်ဟဲတဲဒံးဧါ တဟဲတဲဧါ သ့ၣ်ညါဘၣ်ကွၢ်စၢ်ကွၢ်လၢ အဝဲ နာ်က့ အဝဲဒၣ်အံၣ်စရ့လးတၢ်ကစီၣ်န့ၣ် အိၣ်တစဲးယဲၢ်နီၤ ယတဲလီၤတံၢ်တဘၣ်ဘၣ် ဘၣ်သ့ၣ်သ့ၣ်တၢ်မ့ၢ်ခုသးယကဟဲနီၤ ပှၤလၢတမံၤဘၣ်ကျါတကွၢ်မ့ၢ်မံကျါတမံၤလီၤ ကွၢ်ဝဲဒၣ် comment စဲးဖိဝဲ မတၤမးတဲကီၤလၤဝါတလီၤနီတဂၤဘၣ် ကီၤလၤဝါဒၣ်လဲာ်တဲသီၣ်ဒ်သိးဘၣ် မ့ၢ်မၤကဲမၤဂ့ၢ်ဖိဘါဖိထီၣ်ယဲၢ် မ့မ့ၢ်ယမ့ၢ်ဟဲဖးကီၤလၤဝါဘျီဘျီ ပှၤနံၤဘၣ်ယၤ မ့ၢ်ကွဲးယ comment နလဲၤကနၣ်ပှၤတဂၤတဲတၢ်ကစီၣ်ဘၣ်လဲၣ် ဖးကီၤလၤဝါမးတလီၤဘၣ် ယအၢၣ်လီၤ ယဖးကီၤလၤဝါတလီၤဘၣ် ယတဲကီၤလၤဝါတလီၤစ့ၢ်ကီးဘၣ် ယတဲတဘၣ်ဘၣ်တမ့ၢ်ဘၣ် ဘၣ်ယတိၢ်ခံတိၢ် အဝဲ တမ့ၢ်လၢဖးတဘၣ်ဒီးဖးဘၣ်အံၤနာ်က့ အတလီၤဘၣ်ဒီးယတူၢ်လိာ်ကစီဒီတၢ်တခါန့ၣ် ဘၣ်ဆၣ်သနာ်က့ မုၢ်မဆါနံၤညါသမူသကိးသ့ၣ် ပဖးကီၤလၤဝါဘၣ်မးပသ့ၣ်ညါတၢ်တမ့ၢ်ဘၣ် ပတဲကီၤလၤဝါလီၤမးပသ့ၣ်ညါတၢ်တမ့ၢ်ဘၣ်နီၤ နဘၣ်မၤ research နဘၣ်ဃုသ့ၣ်ညါတၢ်နီၤ ပန့ၢ် degree မးပသ့ၣ်ညါတၢ်တမ့ၢ်ဘၣ် မုၢ်မဆါတနံၤညါ တၢ်ခဲလၢာ်န့ၣ် နဝဲန့ၣ်လီၤ computer internet ပူၤန့ၣ် တၢ်အိၣ်ခဲလၢာ်ခဲဆ့လီၤ ဖဲလဲၣ် န့ၣ်န့ၣ် နဟဲပျးလီၤသးလဲၣ် နကွၢ်လံဘျါ ယဖိမုၣ်ဟဲပျးလီၤသးလဲၣ် say hi, say hi, say hi. Okay နီၤ ဘၣ်ဘၣ်နီၤ တမူတကိးနီၤ Trump မၤထီၣ်တၢ်ပှ့ၤခီဧါ ယတသ့ၣ်ညါဘၣ်တၢ်ခါန့ၣ် ယတကျၢၤဘၣ်နီၤ သုကွၢ်လၢသုအိၣ်လၢအမဲရကၤကီၢ်န့ၣ် မ့ၢ်ထီၣ်အလီၤတဲဘၣ်ယၤက့နီၤ